ဖးသကိး, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး, ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤ အဲ့လိုပြောလို့ရလားမသိ တီတာ အိ တီတာ ယတထံၣ်တၢ်နီတမံၤဧိၤ ဟုတ်တယ် သူတို့ဘက်က လိုင်းပြတ်နေလားမသိဘူး သူတို့ဘက်က လိုင်းပြတ်နေ ဘာမှမကြား လူလည်း ဘာမှလည်းမမြင်ရဘူး Facebook ထဲလည်းမတက်ဘူး မတက်ဘူး အဲ့လိုဖြစ် ဘာဖြစ်သွားလဲမသိဘူး လိုင်းကျသွားတယ်နဲ့တူတယ် ကမ့ၢ် ကမ့ၢ် စောင့်တော့စောင့်လိုက် ပြန်ကပ်လိုက်ဦး ပြန်ယူ ဟိုဖုန်းလေး mute ထားလိုက် ဘာမှမကြား မရဘူး မရဘူး ဒ်ဒီး တခါန့ၣ် မ့ၢ်သရၣ်ဖျိမူအထါအဃိသတးမ့ၢ် ကဲန့ၣ် အဝဲသ့ၣ် line လီၤဃီသး မ့ၢ်ဧါ အမ ဟိုဥစ္စာဖွင့်ထားတာလား အမရှိအသံဖွင့်ထားတာလား အဲ ဖွင့်ထားတယ် မ နမ့ၢ်တဲယကနၢ်ဟူအီၤ ယအီၣ်လီၤဒံးဃာ် ဘၣ်ပဲယၤ အသံတွေဝင်နေလို့ ဘာဝင်မှန်းမသိ အမ ဟိုဥစ္စာ ပှၤအီၣ်လီၤ ပှၤအီၣ်လီၤ ကန့ၣ် gospel song မ့ၢ်မ့ၢ် တၢ်မုၢ်လၢ်လၢအပူၤန့ၣ်န့ၣ်ဒီး ပတၢ်လဲၤခီဖျိသ့ၣ်တဖၣ်န့ၣ်န့ၣ်ဒီး တၢ်ကမၤမဆါအသးဒ်လဲၣ်ဒ်လဲၣ်, တၢ်ကဟဲမဆါဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပသးဒ့ဒီအလီၢ်တအိၣ်ဘၣ်, ပပျံၤတၢ်အလီၢ်တအိၣ်ဘၣ်, ပဘၣ်ယိၣ်တၢ်အလီၢ်တအိၣ်ဘၣ်. အဃိန့ၣ်န့ၣ်ဒီး ယဲယၤနထီဘိယပာ်သူၣ်ပာ်သးလၢယတၢ်လဲၤတၢ်က့ၤအပူၤ အါတက့ၢ်ယမ့ၢ်ဒိးဆိုင်ကယ်န့ၣ် ဆိုင်ကယ်လီၤတကျၢၤ, ယဒိးကါဒီးကါလီၤတကျၢၤ, ယဒိးချံဒီးချံလီၤတကျၢၤ, ဘၣ်ဆၣ်သနာ်က့န့ၣ်န့ၣ် လၢတၢ်လီၤတကျၢၤရၢန့ၣ်အပူၤန့ၣ် ယတဆိၣ်တၢ်ထုတၢ်ဘၣ်, ယတပာ်ဒံးပာ်ကမၣ်ပှၤနီတဂၤဘၣ်, ယမၤဒၣ် praise the Lord လီၤ. ဘၣ်မနုၤအဃိလဲၣ်န့ၣ် ပနီၢ်ခိယကုၢ်သံကျါသံ ကကးတူၢ်ကးဘျဲးဒၣ်ဝဲ, ဘၣ်ဆၣ်ပနီၢ်သးန့ၣ်န့ၣ် ဘၣ်ဃးဒီးယွၤအဃိသတးန့ၣ်န့ၣ် ဖဲလၢပမံၤလီၤပမဲာ်အမံၤန့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤကလုာ်လီၤန့ၣ်န့ၣ် ယအိၣ်ဒီးတၢ်နာ်လၢလၢပှဲၤပှဲၤအဃိန့ၣ်ဒီး ယလဲၤတၢ်က့ၤတၢ်န့ၣ် အးလီၤသးလၢကစၢ်ယွၤအစုပူၤဒီး ယလဲၤတၢ်လၢတၢ်နာ်လီၤ. အဃိန့ၣ်ဒီး ဖဲလံာ်ယိၤဟၣ်အဆၢဒိၣ် 6 အပူၤန့ၣ်န့ၣ် ပကထံၣ်ဘၣ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်စ့ၢ်ကီးန့ၣ်ဒီး ဖဲမုၢ်ဟါလီၤအဆၢကတီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် လဲၤတၢ်လၢပီၣ်လဲၣ်, ဒီးတဘျီဃီန့ၣ် ဒိၣ်ထီၣ်ဝဲဒၣ်ကဘီ, ဒီးတဘျီဃီန့ၣ် ခီဂာ်ဝဲဒၣ်ဆူကပရနီၣ်, ဒီးတဘျီဃီန့ၣ် ခီဂာ်ဝဲဒၣ် တဘျီဃီန့ၣ် မုၢ်ခံးန့ၢ်အီၤ, ဒီးတဘျီဃီန့ၣ် အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကလံၤအူ ဒီးလပီသ့ၣ်တဖၣ် ဟူးဂဲၤဝဲဒၣ်လီၤ. လၢမုၢ်နၤအဆၢကတီၢ်န့ၣ် ကဘီသ့ၣ်တဖၣ်န့ၣ် ဘၣ်လဲၤတၢ်ကီကီခဲခဲ, အဃိဒီးအဝဲသ့ၣ်တဖၣ်န့ၣ် သူၣ်ပျံၤသးဖုးဝဲဒၣ်လီၤ. ယဖးဝဲဒၣ်လံာ်စီဆှံတတီၤအံၤဒီး ယသ့ၣ်နီၣ်လၢပလဲၤဟးလၢ မြောင်းမြ လၢပသံၣ်, ပဒိးကဘီ, ကဘီတခိၣ်န့ၣ် ပကဒိးန့ၣ် ကဘါထုကဖၣ်ဝံၤလံ, ကဘါထုကဖၣ်ဝံၤတဘျီဃီန့ၣ် ပဒိးဒီးကဘီတခိၣ်ဘျီန့ၣ် လၢမုၢ်နၤခီန့ၣ် ပဒိးဒီးကဘီတခိၣ်ဘျီန့ၣ် အန့ၣ်ကဘီတခိၣ်လဲၤတၢ် တဘျီဃီတဲ ထံဝါနံၤ ထံဝါနံၤ ပှၤကိးပသံၣ်ပှၤကိးဖိဒံဖိသၣ် ပခံသးပှၢ်, ဘျီအံၤဘျီဝံၤတၢ်လီၤ ယဘၣ်မၤဒ်လဲၣ်မးတဘၣ်, ကစၢ်ယွၤဧၢ ယအးလီၤယသးလၢနစုပူၤလီၤ, မ့ၢ်လီၢ်ကဲန့ၣ်လၢပီၣ်လဲၣ်ဖးလၢ်လီၤ, ပီၣ်လဲၣ်အခံတၢ်လီၤ, ဖဲန့ၣ်ဘျီယစံးဒီးယဖိ, ယဆဲးဖိလၢယတၢ်အိၣ်ဖှိၣ်ရၢအဂီၢ်, ခဲအံၤန့ၣ်ယအိၣ်လၢပီၣ်လဲၣ်ပူၤ, ယဒိးကဘီ, ဒီးချံန့ၣ်ကလီၤဘျၢၣ်တလီၤဘျၢၣ်ယတသ့ၣ်ညါဘၣ်, အဃိန့ၣ်သ့ၣ်နီၣ်ဘါထုကဖၣ်လၢယဂီၢ်တက့ၢ်, ယကွဲးသးဒ်န့ၣ်, ဒီး ယသ့ၣ်ညါလၢကစၢ်ယွၤန့ၣ်န့ၣ် ဆှၢပှၤပပျံၤတၢ် ပဘၣ်ယိၣ်တၢ်, ဖိဒံဖိသၣ်သူၣ်က့သးပှၢ်ဘၣ်ယိၣ်တၢ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး လၢခံန့ၣ်န့ၣ်ဒီး ကဘီခိၣ် ပှၤလၢအနီၢ်ကဘီတဂၤန့ၣ်န့ၣ်ဒီး ကးတံာ်ကးက့ၤဝဲဒၣ်ချံလၢအသ့ၣ်ဖးတခါန့ၣ်အလီၢ်ဒီး ထံန့ၣ်န့ၣ် ခီမန့ၣ်ဝၤထီၣ်က့ၤဝဲဒၣ်ဘျီန့ၣ် ပဲာ်ထီၣ်က့ၤဝဲဒၣ်ဘျီန့ၣ်လီၤ. ဒီးပလဲၤဘၣ်ဒၣ်ဒီးနၤကျၢၤဂ့ၤဂ့ၤဘၣ်ဘၣ်လီၤ. အဃိန့ၣ်န့ၣ်ဒီး ပတၢ်လဲၤန့ၣ်ဒီး ဒ်သိးမုၢ်ဂီၤကပ မုၢ်ဒ့မုၢ်အဝဲကွံာ်အသးလီၤ. တၢ်ပျံၤန့ၣ်အိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ပမ့ၢ်အိၣ်ဒီးတၢ်နာ်လၢလၢပှဲၤပှဲၤလၢ ကစၢ်ယွၤမ့ၢ်ဝဲဒၣ်ပကစၢ် ပကဘီခိၣ်လီၤန့ၣ်ဒီး ပလဲၤတၢ်န့ၣ်ဒီး ခီမန့ၣ် ဒ်သိးတၢ်ပျံၤတၢ်ဖုးသ့ၣ်တဖၣ်န့ၣ် ကဟါမၢ်အဂီၢ်န့ၣ်ဒီး ပမ့ၢ်အးလီၤပသးလၢကစၢ်ယွၤအစုပူၤန့ၣ်န့ၣ်ဒီး ပကလဲၤခီဖျိကဒီးန့ၣ် 2024 န့ၣ်ဒီး တၢ်ကီတၢ်ခဲကဟဲမဆါ, တၢ်ဆူးတၢ်ဆါကဟဲမဆါ, တၢ်ဒုးတၢ်ယၤကဟဲမဆါ, ကဘီယူၤကတ့ၢ်လီၤမဆါ ကျိချံနီၢ်သးဘၣ်ဆၣ်သနာ်က့န့ၣ်န့ၣ်ဒီး ပကမၤသကိးလီၤ praise the Lord လီၤ. ယအဲၣ်ဒိးလၢ ပဝဲယွၤပှၤဂီၢ်မုၢ် ပှၤစူၢ်က့ၤနာ်က့ၤတၢ်ကိးဂၤ အးလီၤသးလၢကစၢ်ယွၤအစုပူၤ ဖဲပဒိၣ်ထီၣ်ဝဲဒၣ် 2024 နံၣ်အကဘီန့ၣ်န့ၣ်ဒီး တဘၣ်သးဒ့ဒီတဂ့ၤ, ဒ်သိးပသရၣ်ဖျိသိၣ်လိဝဲဒၣ် တၢ်စံၣ်စိၤတဲစိၤန့ၣ်န့ၣ် တၢ်ကီတၢ်ခဲရၢန့ၣ် မ့ၢ်တကတၢၢ်ဒ်န့ၣ်, အဝဲကသိၣ်လိဒံးဝဲခဲမုၢ်ဆ့ၣ် သန့ၤ ကဘီ ဖဲ အီၣ်တၢ်ခဲတၢ်ပျံၤတၢ်ဖုးတၢ်ဘၣ်ယိၣ်အဃိန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ သုးဘူးအါထီၣ်ပသးလၢကစၢ်ယွၤအခီၣ်ထံးမဲာ်ညါ, ပတၢ်နာ်အံၤန့ၣ်ကဒံးဆူၣ်ဒံးယိာ်ထီၣ် ဒံးအါထီၣ်လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤန့ၣ်တက့ၢ်. ပထံၣ်ဘၣ်လၢမုၢ်မဆါတနံၤအံၤ ယတတဲပှၤဂၤဘၣ်, မ့ၢ်ဒၣ်ယဒူဖိသဝီဖိယတၢ်အိၣ်ဖှိၣ်ဖိသ့ၣ်တဖၣ်လီၤ. ဘၣ်လီၤမုၢ်ပြံပြါ လၢဟီၣ်ခိၣ်ဒီဘ့ၣ် နာ်က့န့ၣ် ယတဆိကမိၣ်ဆံးလီၤယသးဘၣ်. ဘၣ်မနုၤန့ၣ် ဘၣ်အီၤ ပျီၣ်ဘၣ်အီၤတနံၤတနံၤန့ၣ် ဘၣ်ကနၣ်လီၤဒၣ်ကျိသီၣ် တၢ်ဒုးတၢ်ယၤအကစီၣ်, အတၢ်န့ၣ်ပူၤတသီတသီ, အဝဲသ့ၣ်န့ၣ်န့ၣ်မ့ၢ်တကိၢ်တၢ်ဂီၤတၢ် ယဲယၤန့ၣ်ယဘၣ်ယိၣ်တၢ်, ဘၣ်မနုၤန့ၣ်န့ၣ်ဒီး လၢသးတကပၤမ့ၢ်နီၤ, အဝဲသ့ၣ်တဖၣ်တအီၣ်ဘၣ်ဝဲဒၣ်သး, ခီပညီန့ၣ် ကစၢ်ယွၤအကလုၢ်ကထါလၢလၢပှဲၤပှဲၤဘၣ်အဃိန့ၣ်ဒီး မ့ၢ်မုာ်ဘၣ်အီၤလီၤလၢနီၢ်ခိဒ်န့ၣ်ဒီး ပူၤလီၤတသီတသီလၢ်နီၤ, အခီပညီ အခီၣ်ထံးဒ်န့ၣ်လၢာ်ဒိၣ်ဖဲန့ၣ်န့ၣ် တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ် အန့ၣ်န့ၣ် တၢ်အိၣ်ဖှိၣ်စရ့ တၢ်အိၣ်ဖှိၣ်ပှၤပၢၤစ့သ့ၣ်တဖၣ်အိၣ်ဝဲဒၣ်ခဲလၢာ်ခဲဆ့ဒီး ယပာ်ဂံၢ်ပာ်ဘါ, ယပာ်ဂံၢ်ပာ်ဘါအဝဲသ့ၣ်တဖၣ် တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်တခါခါဆိ ပအိၣ်ဖှိၣ်ရိဖှိၣ်လၢ အန့ၣ် phone ကိမ့ၢ်နီၤ ပအိၣ်ဖှိၣ်ဒီးပကတိၤသကိးလၢအဂ့ၢ် ခဲအံၤဘျီန့ၣ်လၢာ်ဒိၣ်ဘၣ်သု ပာ် မ့ၢ်နီၤ တီၢ်လၢ မိၢ်ပှၢ် တဖၣ်လၢသုဂီၢ် ဆၢဂ့ၤဆၢဝါသုလီၤ. အဃိန့ၣ်ဒီး ယမၤစၢၤသုမနုၤမးတဘၣ်ဘၣ်. အဃိန့ၣ်ဒီး ခဲအံၤဒ်န့ၣ် အိၣ်ဒၣ်ပဘၣ်မုၢ်လၢ်တၢ်လၢကစၢ်ယွၤ, လ လၢကစၢ်ယွၤကကတဲာ်ကတီၤတၢ်လၢ တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်ကွၢ်ဆၢၣ်မဲာ်ဒ်သိးအံၤအဆၢကတီၢ်န့ၣ်လီၤ. အန့ၣ်န့ၣ် ပသ့ၣ်ညါစ့ၢ်ကီး လၢပတၢ်လဲၤခီဖျိသ့ၣ်တဖၣ်ဒ်န့ၣ်န့ၣ်ဒီး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အိၣ်, အဃိန့ၣ်န့ၣ် ယသ့ၣ်နီၣ်တဘျီ တဲဒၣ်ဒ်ဒီး သရၣ်ဒိၣ်ဘၣ်ဘျုး အဝဲအိၣ်ဝဲဒၣ်လၢကၢဘလၣ်မ့ၢ်နီၤ, သရၣ်ဒိၣ်ဘၣ်ဘျုး အဝဲဘၣ်ထွဲဒီးကီၢ်ပသံၣ်မၠါမၠါ ဒီးတၢ်အိၣ်ဖှိၣ်သရၣ်အံၤန့ၣ် အဝဲဒ်လဲၤပူၤကွံာ်ဟီၣ်ခိၣ်အံၤဘၣ်နီၤ, တအိၣ်မူလၢၤဘၣ်. ဖဲလၢ ခနၣ် 2000 တၢ်တိာ်ကျဲၤဝံၤအလီၢ်ခံန့ၣ်န့ၣ် အဝဲ အတၢ်အိၣ်ဖှိၣ်ဖိန့ၣ်န့ၣ် အတၢ် စၢ်ဧၢ ဆၢအိၣ် န့ၣ် ဟီၣ်ခိၣ်နၢ် အိၣ်လၢယခိၣ်သးဂံၢ်ဆးစဲးဖီလီၤ, ယမၤန့ၢ်က့ၤတၢ်မၤလိဖဲန့ၣ်, အဃိန့ၣ်န့ၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်နီၤ, တၢ်မၤလၢပကမၤတမံၤဘၣ်တမံၤန့ၣ် ပမ့ၢ်မုၢ်လၢ်တၢ်လၢကစၢ်ယွၤ, ဒီးပမ့ၢ်နာ်လၢယွၤမ့ၢ်ပကစၢ်လီၤန့ၣ်န့ၣ်ဒီး, တၢ်လၢပမၤအီၤတမံၤဘၣ်တမံၤန့ၣ် ပမ့ၢ်မုၢ်လၢ်တၢ်လၢအီၤန့ၣ်န့ၣ်ဒီး, တၢ်လၢအဝဲကဘၣ်မၤဝဲလၢကဘၣ်ဒုးကဲထီၣ်လိၣ်ထီၣ်တၢ်န့ၣ် ယနာ်လၢအဝဲဒုးကဲထီၣ်လိၣ်ထီၣ်တၢ်သ့လီၤ. ဒီးပသ့ၣ်ညါစ့ၢ်ကီးလၢခဲအံၤန့ၣ်န့ၣ်ဒီး တၢ်မၢလီၤ တၢ်သးခုကစီၣ်တၢ်ဖံးတၢ်မၤတဖၣ်န့ၣ် ပအိၣ်တသ့ဆိးတသ့ဘၣ်. ဒီးခဲအံၤန့ၣ် ယထံၣ်လၢအတံၤတၢ်န့ၣ် အဝဲမ့ၢ်ပှၤတဂၤလၢ သူၣ်စူၤသးဂဲၤလၢ မၤတၢ်သးခုကစီၣ်တၢ်ဖံးတၢ်မၤလၢ အဝဲဒုးနၢ်ဟူက့ၤဝဲဒၣ်ပှၤလၢ ထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ် ခီဖျိလၢတၢ်အုၣ်က့ၤခီၣ်က့ၤအဂ့ၢ် ယဘၣ်သူၣ်ဘၣ်သး, ဒီးယဲယၤနာ်က့လၢနကိာ်ဘၣ်န့ၣ် ယမၤတၢ်လၢတၢ်မၢလီၤန့ၣ် မုာ်ဘၣ်ယၤပျီၣ်ဘၣ်ယၤ, နသိၣ်လိပှၤသးစၢ်မ့ၢ်ဂ့ၤ, မိၢ်ပၢ်လၢတစူၢ်က့ၤနာ်က့ၤခရံာ်သ့ၣ်တဖၣ်မ့ၢ်ဂ့ၤ နသိၣ်လိအီၤညီ, ဒီးတူၢ်လိာ်နၤညီ, အဃိန့ၣ် ယမၤတၢ်မုာ်ဒီး ယအဲၣ်ဘၣ်အတံၤဒဲး အတၢ်မၢလီၤ, ယဲယၤဒ်ယကတိၤပယီၤကျိာ်တဘၣ်ဘၣ် ဘၣ်ဆၣ်သနာ်က့ဒီး ယဆိကမိၣ်လၢယခိၣ်နူာ်ပူၤလီၤ. ယမၤစၢၤတံၤဒဲးယတၢ်မနုၤမးမ့ၢ်တသ့ဘၣ်ဆၣ်သနာ်က့ဒီး ဘါထုကဖၣ်, ဒီးတၢ်လၢပမၤသ့န့ၣ် ပကမၤသကိးအီၤမ့ၢ်နီၤ. အဃိန့ၣ်န့ၣ်ဒီး ယသ့ၣ်ညါစ့ၢ်ကီးလၢ ယဟဲအိၣ်ဖဲအံၤန့ၣ်န့ၣ် ယသံကွၢ်ကစၢ်ယွၤမ့ၢ်ယဘၣ်မၤမနုၤလဲၣ်မး ယတီတဘၣ်. နာ်သက့န့ၣ်န့ၣ်ဒီး ကစၢ်ယွၤန့ၣ်န့ၣ်ဒီး တဒုးအိၣ်ကတီၢ်ဒံးပှၤလၢအတၢ်ဖံးတၢ်မၤအပူၤဘၣ်, တဆိကတီၢ်ဒံးပှၤဘၣ်, ဒုးမၤဒံးပှၤအတၢ်သးခုကစီၣ်တၢ်ဖံးတၢ်မၤအဃိဒီး ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤန့ၣ်တက့ၢ်. ခံမံၤတမံၤအံၤန့ၣ် ပကနၣ်ပယွၤပကစၢ်လၢ ကဆှၢပူၤဖျဲးပှၤဖဲပတူၢ်လိာ်အီၤလၢပတၢ်အိၣ်မူအပူၤန့ၣ်တက့ၢ်. ပှၤကိးဂၤဒဲးန့ၣ်န့ၣ်ဒီး စူၢ်က့ၤနာ်က့ၤခရံာ်ဘၣ်ဆၣ်သနာ်က့န့ၣ် တတူၢ်လိာ်ဝဲကိးဂၤဒဲးန့ၣ်အိၣ်စ့ၢ်ကီးနီၤ. ပှၤကိးဂၤဒဲးန့ၣ်တတူၢ်လိာ်ဝဲဒၣ်ဘၣ်. ဘၣ်မနုၤန့ၣ်န့ၣ်ဒီး ပသ့ၣ်ညါလၢ ပကစၢ်ခရံာ်အပျဲၢ်အဘီၣ်တဖၣ်ဖဲ အကစၢ်တအိၣ်လၢ ကဘီပူၤ အဆၢကတီၢ်န့ၣ် အဝဲသ့ၣ်န့ၣ်ဘၣ်ကွၢ်ဆၢၣ်မဲာ်ဒီးကလံၤမုၢ် လပီတၢ်မၤပျံၤမၤဖုးသ့ၣ်တဖၣ်အဒိၣ်ဒိၣ်မုၢ်မုၢ်လီၤ. ဒ်န့ၣ်အသိးန့ၣ်န့ၣ်ဒီး လၢပတၢ်အိၣ်မူပူၤန့ၣ်ဒီး ဖဲကစၢ်ခရံာ်တအိၣ်ဒီးပှၤအဆၢကတီၢ်န့ၣ် မုၣ်ကီၤလံၢ်ကဟံးန့ၢ်ဝဲဒၣ်တၢ်ခွဲးတၢ်ယာ် အကလုာ်ကလုာ် လၢကလ့ပစီပှၤ ဒီးမၤတံာ်တာ်ပှၤ ဒီးကွဲန့ၢ်လွဲန့ၢ်ပှၤ လၢဒ်ပမ့ၢ်တ့ၢ်လၢယွၤဖိယွၤလံၤသ့ၣ်တဖၣ် ဒီးတဘျီဃီန့ၣ် ကကွဲန့ၢ်လွဲန့ၢ်ပှၤလၢကျဲအါဘိစ့ၢ်ကီးန့ၣ်လီၤ. နံၣ်သီလါသီလၢပလဲၤခီဖျိကဒီးအံၤန့ၣ်ဒီး ပကွၢ်ဆၢၣ်မဲာ် သးသမူအတၢ်လဲၤလၢ ခီပညီန့ၣ် လၢပီၣ်လဲၣ်ပူၤန့ၣ်န့ၣ် 2024 ပဒီဒီးကဘီလံ, လၢကဘီပူၤန့ၣ်မနုၤ လၢ အန့ၣ်န့ၣ် ပီၣ်လဲၣ်ပူၤန့ၣ် မနုၤအိၣ်လဲၣ် ပတသ့ၣ်ညါဘၣ်. ဒီးဒ်န့ၣ်အသိး ပဒီသကိးကဘီစ့ၢ်ကီးန့ၣ်န့ၣ်ဒီး ပှၤအိၣ်ဝဲဒၣ်အါကလုာ်အါမံၤအါမျိုးစ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ဆူးတၢ်ဆါ ကျိချံမျိာ်သၣ် တၢ်ဒုးတၢ်ယၤကအိၣ်ဝဲလီၤ. ပတထံၣ်ဆိဘၣ်, ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး လၢတၢ်ကီတၢ်ခဲသ့ၣ်တဖၣ်အလီၢ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢတူၢ်လိာ် ကစၢ်ယွၤလၢပတၢ်အိၣ်မူအပူၤ, ဒီးပျဲယွၤလၢ ပသးသမူအတၢ်လဲၤပူၤ ကိးမုၢ်နံၤမုၢ်နၤဒဲးတက့ၢ်. ပှၤကွဲးထါသးဝံၣ် လံာ်သးဝံၣ်ကစၢ်ယွၤအနီၣ်ဂံၢ် 325 လၢအမ့ၢ်ဝဲဒၣ် ဆှၢယတၢ်လဲၤလၢ ဆှၢယလဲၤတၢ်လၢပီၣ်လဲၣ်, ဆှၢယလဲၤတၢ်လၢပီၣ်လဲၣ် ဖဲလပီစံာ်စုာ်ဒီးဂ့ၤ, လပီဒိၣ်လၢပမဲာ်ညါ လ့ဖးဒိၣ်အိၣ်လၢထံကျါ, ယတထံၣ်ဆိတကွၢ်ဖျါ, ယ့ၣ်ၡူးသးဘိဧၢဆှၢယၤ, ဒ်အဖိမိၢ်မၤဘှ့ၣ်က့ၤ, ပီၣ်လဲၣ်ဒိၣ်နမၤဘှ့ၣ်သ့, လပီဒိၣ်ကနၣ်နၤဂ့ၤ, ဖဲနစံးနဲအိၣ်ဘှီၣ်က့ၤ, ထံယိာ်ပူၤကစၢ်လီၤလး, ယ့ၣ်ၡူးသးဘိဧၢဆှၢယၤ, တုၤယဘူၣ်ထီၣ်ဒီးကၢၢ်နံၤ, ပီၣ်လဲၣ်ဒိၣ်ပိာ်ထွဲယခံ, လၢနသးနါပှၢ်အလိၤ, ပျဲယပာ်လီၤယဲယခိၣ်, ဒီးနၢ်ဟူနစံးဘၣ်ယၤ, ပျံၤတဂ့ၤယကဆှၢနၤ. 2024 နံၣ်အံၤ တၢ်ကမၤအသးဒီးပှၤဒ်လဲၣ်, ပကဘၣ်လဲၤခီဖျိဘၣ်သဂၢၢ်မနုၤလဲၣ်န့ၣ်န့ၣ် ပတထံၣ်ဆိဘၣ်, ပတသ့ၣ်ညါဘၣ်. သနာ်က့ဒီး ဖဲပတူၢ်လိာ်ဒီးနာ်ယွၤလၢမ့ၢ်ဝဲဒၣ် ပကစၢ်ဒီး ဒ်ထါစံးထီၣ်ပတြၢၤ 23 အဆၢဖိ 4 စံးဝဲဒၣ်, တုၤယလဲၤလၢတၢ်သံအကဒုအကစၢၢ်အကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ, နအိၣ်ဒီးယၤလီၤ. အဃိန့ၣ်န့ၣ်ဒီး ပသးသမူတၢ်လဲၤန့ၣ်ဒီး ကစၢ်ယွၤတအိၣ်ယံၤဒီးပှၤဘၣ်. ပမ့ၢ်ရ့ဒီးအီၤကိးမုၢ်နံၤဒဲး, ပမ့ၢ်ကတိၤတၢ်ဒီးအီၤကိးမုၢ်နံၤဒဲးန့ၣ် အဝဲကကတိၤတၢ်ဒီးပှၤ, အဝဲကတဲပှၤတၢ်လၢပကဘၣ်မၤဒ်လဲၣ်ဒ်လဲၣ်မ့ၢ်နီၤ. အဃိန့ၣ်န့ၣ်ဒီး ဖဲပတူၢ်လိာ်ခရံာ်လၢပဟံၣ်ပူၤ လၢပသးပူၤန့ၣ် ပကစံးဒ် စီၤဒၤဝံးစံးဝဲအသိးဘူး, စီၤဒၤဝံးစံးဝဲအသိးကဲ, ဖဲလံာ်ယိၤဟၣ်အဆၢဒိၣ် 13 အဆၢဖိ 20 န့ၣ်စံးဝဲဒၣ်, ယစံးဘၣ်သုတီတီလိၤလိၤ, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤဒီး မ့ၢ်အတူၢ်လိာ်ယၤ, ဒီးပှၤလၢအတူၢ်လိာ်ယၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. တၢ်စူၢ်တၢ်နာ် မ့ၢ်တၢ်တမံၤလၢပထံၣ်အီၤတသ့ဘၣ်ဆၣ်, ပတၢ်စူၢ်တၢ်နာ်မ့ၢ်တၢ်မုၢ်လၢ်ဖဲတၢ်ခဲလၢာ်ဖျါလၢအလီၤမၢ်န့ၢ်ပှၤအခါန့ၣ်လီၤ. အဃိန့ၣ်ဒီး ပကအးလီၤပသး ဒီးပကလဲၤသကိးတၢ်လၢတၢ်မုၢ်လၢ်ကစၢ်ယွၤန့ၣ်တက့ၢ်. အကတၢၢ်တဘီ နာ်လၢယွၤဆှၢပှၤဖဲပဟ့ၣ်လီၤပသးလၢာ်လၢာ်ဆ့ဆ့လၢအစုပူၤနီၤ. နာ်လၢယွၤဆှၢပှၤဖဲပဟ့ၣ်လီၤပသးလၢာ်လၢာ်ဆ့ဆ့လၢအစုပူၤနီၤ. ပမ့ၢ်ပှၤဃ့ၢ်တၢ်ဖိ, ဒီးပမ့ၢ်ပှၤလၢအဃ့ၢ်သတြီၤတၢ်တဖၣ်လီၤ. လၢသးသမူအတၢ်ဃ့ၢ်အပူၤန့ၣ်န့ၣ်ဒီး ကစၢ်ယွၤတဘၣ်အသးလၢပဝဲလၢအမ့ၢ် ယွၤဖိမုၣ်ဖိခွါသ့ၣ်တဖၣ် ပကဃၣ်ကွံာ်ဘၣ်. အဝဲစံးဝဲဒီးအၢၣ်လီၤဝဲဒၣ် လီၤတံၢ်လီၤဆဲးဖဲလံာ်မးသဲအဆၢဒိၣ် 28 အဆၢဖိ 20, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. မ့မ့ၢ်ဒ်န့ၣ်ဒီး ပကအိၣ်ဒီးတၢ်နာ်ယွၤ လၢလၢပှဲၤပှဲၤ မျးကယၤပှဲၤပှဲၤ, ဒီးအးလီၤပသးလၢအစုပူၤ, ဒီးလဲၤခီဖျိနံၣ်သီလါသီတက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. ယိၤၡူအဆၢဒိၣ် 1 အဆၢဖိ 9 ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ဝံယၡါယၤအဆၢဒိၣ် 41 အဆၢဖိ 10 တဘျီန့ၣ် လၢဟီၣ်ခိၣ်ဒီဖျၢၣ်တၢ်လိာ်ကွဲ Olympic အကတီၢ်န့ၣ် ပှၤတဲစဲနယၢၤဖိတဂၤ အဝဲဟဲလိာ်ကွဲဘၣ်ဃးဒီးတၢ်ဃံၢ်ပြၢ မံလၢ်အတၢ်ဃံၢ်ပြၢန့ၣ်လီၤ. ထံကီၢ်အဂၤ ပှၤလိာ်ကွဲဖိတဖၣ်န့ၣ်န့ၣ်ဒီး လၢအဟဲနုာ်လီၤ ဘူးအကတုၤ လၢအဖီတၢၣ်န့ၣ်မ့ၢ်ဒၣ်ဝဲ ပှၤတဲစဲနယၢၤဖိအဝဲအံၤန့ၣ်လီၤ. အဝဲဃ့ၢ်လီၤဃံၤ ဃ့ၢ်လီၤဃံၤဝံၤဆၢထၢၣ် ဒီးဃ့ၢ်လီၤဃံၤန့ၣ်န့ၣ် ခီမ့ၢ်န့ၣ်န့ၣ်ဒီး လီၤဃံၤဘၣ်ဆၣ်သနာ်က့ဒီး ဆၢထၢၣ်ကဒီးဝဲလီၤ. တၢ်ဘှံးအသးဘူးကသံလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ပထံၣ်ဘၣ်လၢပှၤဂီၢ်မုၢ်လၢအကွၢ်ကီတၢ်တဖၣ်န့ၣ် ဆၢထၢၣ်ဝဲဒၣ်ခဲလၢာ်ကိးသတြီထီၣ်ဒီးဒဲဝဲဒၣ်အစုဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလၢခံတဂၤ ပှၤလၢခံကတၢၢ်တဂၤန့ၣ်လီၤ. ဒီးတုၤလၢဖီတၢၣ်ဝံၤတဘျီဃီန့ၣ် ပှၤသံကွၢ်အီၤ, မ့ၢ်နတသ့ၣ်ညါပှၤဃ့ၢ်တၢ်တဂၤ, ပှၤဃ့ၢ်တၢ်အဂၤသ့ၣ်တဖၣ်ဝဲနီၤ, ပှၤဃ့ၢ်တၢ်အဂၤသ့ၣ်တဖၣ်န့ၣ် မၤန့ၢ်ခိၣ်ဖးခဲလၢာ်လံဘၣ်. ဘၣ်မနုၤလၢနကျဲးစၢးဃ့ၢ်တၢ်ဒ်အံၤလဲၣ်. ဖဲန့ၣ်န့ၣ်န့ၣ် အဝဲစံးဆၢဝဲဒၣ်, ယထံယကီၢ်ဆှၢလီၤယၤ ဆူ Olympic တၢ်ဒုးဆၢ 7000 မံလၢ်လီၤ. တမ့ၢ်လၢယကဟဲစးထီၣ်တၢ်လိာ်ကွဲဘၣ်, မ့ၢ်ယကဃ့ၢ်တၢ်တုၤအဝံၤတစုလၢဖီတၢၣ်န့ၣ်လီၤ. ပကစၢ်ခရံာ်မၤတၢ်သးခုကစီၣ်အတၢ်ဃ့ၢ်, အဝဲကစၢ်ခရံာ်အတၢ်ဃ့ၢ်လၢသးနံၣ်န့ၣ် အဝဲဃ့ၢ်ဝဲဒၣ်တုၤအကတၢၢ်ဒီး လၢထူၣ်စုညါအလိၤ ဖဲဘူးအသးကဟးထီၣ်န့ၣ် အဝဲစံးဝဲဒၣ်ဖဲလံာ်လူၤကၣ်အဆၢဒိၣ် 23 အဆၢဖိ 46 န့ၣ်တဲဒၣ်, ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. ယသ့ၣ်နီၣ်လၢ အဖုသရၣ်စ့မူဂီၤ အဝဲဆါနးထီၣ် ဒီးမၢလီၤဝဲဒၣ်ပသရၣ်ဒိၣ်ဖိလ့ၣ်ခး, ဒီးပဝဲစ့ၢ်ကီးန့ၣ်န့ၣ်ဒီး တၢ်တနံၤန့ၣ် ဘၣ်လၢမုၢ်ခံနံၤတၢ်ဘါ, ဒီးပကိးလီၤသကိးပသး, ဒီးညါကဲနာ်က့ဆဲးဖိလၢသရၣ်ဒိၣ်အိၣ် တၢ်တနံၤန့ၣ် ပပာ်လီၤပသးလၢပကလဲၤအိၣ်သကိးအဖုလီၤ. ဒီးပလဲၤသကိး, ပလဲၤသကိးတဘျီဃီန့ၣ် အဝဲဃ့ပျၢ်ဝဲဒၣ်အတၢ်ကမၣ်, သးမံမၤကမၣ်ဘၣ်သုန့ၣ် ပျၢ်သးတၢ်ကမၣ်ဒီးကိးထီၣ်ပှၤမံၤတဂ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 ၤ, ဒီးဒ်န့ၣ်အသိးန့ၣ် အခီပညီန့ၣ် မၢပှၤအးလီၤသးလၢကစၢ်ယွၤအစုပူၤ, ဖဲန့ၣ်န့ၣ်ဒီးသရၣ်ဒိၣ်ဖိလ့ၣ်ခးန့ၣ် ဘါထုကဖၣ် အးလီၤဝဲဒၣ်အဖုသရၣ် လၢကစၢ်ယွၤအစုပူၤန့ၣ်လီၤ. အဝဲသ့ၣ်ညါလီၤအသး လၢမ့ၢ်ပှၤမၤယွၤအတၢ်ဖံးတၢ်မၤ, မ့ၢ်ပှၤလၢဟဲလၢကစၢ်ယွၤ, မ့ၢ်ပှၤမၤယွၤအတၢ်ဖံးတၢ်မၤဒီးကဘၣ်က့ၤဝဲဆူကစၢ်ယွၤအဃိန့ၣ်ဒီး မၢဝဲဒၣ် သရၣ်ဒိၣ်အးလီၤလၢကစၢ်ယွၤအစုပူၤန့ၣ်လီၤ. အဃိန့ၣ်ဒီး ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 33 စံးဝဲဒၣ်, လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ဒ်န့ၣ်အသိးစီၤပီလူးအတၢ်ကတိၤဖဲ 2 တံၤမသ့းအဆၢဒိၣ် 4 အဆၢဖိ 7 စံးဝဲဒၣ်, တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢဃာ်တၢ်နာ်န့ၣ်လံ. တုၤဆူညါတၢ်တီတၢ်လိၤအခိၣ်သလုးလၢ ကစၢ်ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်လီၤ. ပသးသမူအတၢ်လဲၤလၢ 2024 နံၣ်, ပကမ့ၢ်ပှၤသ့ၣ်တဖၣ်လၢ နာ်လၢကစၢ်, နာ်လၢယွၤမ့ၢ်ပကစၢ်, ဒီးတဘျီဃီန့ၣ်န့ၣ်ဒီး ပကလဲၤတၢ်လၢကစၢ်ယွၤအဂံၢ်ဘါ, ဒ်ထါစံးထီၣ်ပတြၢၤ 71 အဆၢဖိ 16, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီဒီး ယကစံးထီၣ်ပတြၢၤနၤဒ်အံၤဒ်အါလီၤ. ယထးခိၣ်ကလီၣ်ဖျါဒီးနတၢ်တီတၢ်လိၤ နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂံၢ်တဖၣ်ဘၣ်. ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. မ်ယွၤဆိၣ်ဂ့ၤက့ၤကလံၤထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပဝဲၢ်မုၣ်သရၣ်မုၣ်ဒိၣ်နီၢ်မး လၢမုၢ်တဟါညါန့ၣ် တၢ်ဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ အဃိသတးန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်အဆၢကတီၢ်, ဒီးပကအိၣ်ဒီးတၢ်သးဝံၣ်ဖိတယုၢ်န့ၣ်လီၤ. တၢ်သးဝံၣ်ဖိတယုၢ် ယနာ်လၢပှၤကိးဂၤဒဲးသးဝံၣ်ကဘၣ်လီၤမ့ၢ်နီၤ. အဃိသတးန့ၣ် ပကွဲမုာ်ဘၣ် ပသရၣ်သမါ ပှၤလၢမၤယွၤတၢ်သးခုကစီၣ်တၢ်ဖံးတၢ်မၤတဖၣ်မ့ၢ်နီၤ, ပကဟဲသးဝံၣ်သကိးတၢ်သးဝံၣ်လၢမ့ၢ်ဝဲဒၣ် ပာ်ဆူၣ်နသးမ့ၢ်နီၤ. ဘျုးဘၣ်က့ၤ ဒီပုၢ်ဝဲၢ်တံၤသကိး သရၣ်သမါ ပမၤသကိးတၢ်ကိးဂၤဒဲးလၢပတၢ်သးဝံၣ်စံးထီၣ်ပတြၢၤ ယွၤတဘျီညါအံၤစ့ၢ်ကီးန့ၣ်လီၤ. ပကလုၢ်ထီၣ်က့ၤပတၢ်မၤဘူၣ်. ပပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢပတၢ်အိၣ်မူပူၤ နဆိၣ်ဂ့ၤဆိၣ်ဝါပှၤ, နအံးထွဲကွၢ်ထွဲပှၤ, နလုၢ်အီၣ်လုၢ်အီပှၤ လၢတနံၤဘၣ်တနံၤလၢလၢပှဲၤပှဲၤလီၤ. နဟ့ၣ်ပှၤတၢ်အါမးလီၤ. တၢ်အိၣ်တၢ်ဆိး တၢ်လဲၤ တၢ်အီၣ်တၢ်အီ တၢ်ကူတၢ်ကၤ တၢ်ခဲလၢာ်လၢပှဲၤလၢပဂီၢ်လီၤ. လၢအကျါနဟ့ၣ်စ့ၢ်ကီးပှၤကျိၣ်ဖိစ့ဖိ လၢပကသူအီၤစွဲအီၤလၢပတၢ်အိၣ်မူတၢ်လိၣ်တဖၣ်အဖီခိၣ်န့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဟဲက့ၤဒီးဆူနအိၣ်, ဒီးပဟဲဟ့ၣ်ဆၢက့ၤနၤတၢ်လၢနဟ့ၣ်ပှၤသ့ၣ်တဖၣ်ဒုး မ့ၢ်ဒၣ်တၢ်အဆံးအစှၤ တၢ်ဘျဲၣ်တၢ်စဲၤ, ဒီးတကးဘၣ်ဟဲလၢကျဲအါဘိလီၤ. တနီၤနီၤဒၣ်လဲာ်ကတဆှီဘၣ်ဒၣ်လဲာ်ကအိၣ်ဝဲလီၤ. ပဃ့လၢကစၢ်သးဘိယွၤကသ့စီသ့ဆှံ ဒီးတူၢ်လိာ်ဘၣ်က့ၤလၢကစၢ်ဘီမုၢ်တၢ်ဒိၣ်ထီၣ်တီထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါ လၢကစၢ်သးဘိယွၤ, ပကဟ့ၣ်လီၤအးလီၤဃုာ်ပသးပနီၢ်ခိခဲလၢာ်လၢကစၢ်အစုပူၤ, ဒီးခါဆူညါပကသ့မ့ၢ်ဖိသ့ၣ်တဖၣ်လၢဟ့ၣ်တၢ်အါန့ၢ်ဒိၣ်န့ၢ်ဒံးအလီၢ်, ကသ့န့ၣ်ဆိၣ်ဂ့ၤက့ၤပှၤ ဒီးတူၢ်လိာ်က့ၤပတၢ်မၤဘူၣ်ဖိ, ထဲလၢခရံာ်ကစၢ်မံၤပဃ့ကညးနၤ ဒီးပဒိးအးလီၤက့ၤ ပတၢ်မၤဘူၣ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အခဲအံၤန့ၣ် ပကလဲၤဆူတၢ်ထုကဖၣ်လၢခံန့ၣ်လီၤ. ဒီးတၢ်ထုကဖၣ်န့ၣ် ပှၤလၢကဘၣ်ထုကဖၣ်န့ၣ် ပှၤမ့ၢ်ဝဲဒၣ်ပညါတဘိန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤလီၤဆီအိၣ် တၢ်ထုကဖၣ်အဂ့ၢ်ဒ်ပညါတဘိသ့ၣ်ညါခဲလၢာ်ဃၣ်ဃၣ်လီၤ. ဘၣ်ဆၣ်တၢ်ထုကဖၣ်ဒ်ပဘါထုကဖၣ် တထံၣ်ကမၣ်နီတဘျီဘၣ်. ပထံၣ်ဘၣ်စ့ၢ်ကီး ပၢ်ဆၣ်ဘါသကိးတၢ်ဒီးပှၤ, ပၢ်ဆၣ်ဒ်မ့ၢ်ပှၤလၢအဲၣ်ထံအဲၣ်ကီၢ် အဲၣ်ပှၤကီၢ်ဆီထံဖိလံၤ အဲၣ်ပှၤကိးဂၤဒဲး, တနံၤညါအံၤထံၣ်လၢမုၢ်ကတၢ်ဘါအပူၤစ့ၢ်ကီး အဝဲဘါသကိးတၢ်ဒီးပှၤ, ပဆၢဂ့ၤဘၣ်ပၢ်ဆၣ်စ့ၢ်ကီး ပကသ့ၣ်နီၣ်ဘၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ခဲမုၢ်ဆ့ၣ်လီၤလီၤဆီဆီ သရၣ်မုၣ်မူသီဖီအမူ အဝဲဘၣ်ကဘၣ်နုာ်လီၤဝဲဒၣ် တၢ်ကွဲးတၢ်ကါ, ဒီးတၢ်ကွဲးတၢ်ကါအံၤန့ၣ် ကသံၣ်သရၣ်မၢစ့ၢ်ကီးပှၤဃုဃာ်ဝဲဒၣ်သွံၣ်သ့ၣ်တဖၣ်အဃိလီၤ. ဒီးတကးဒံးဘၣ် ပအိၣ်စ့ၢ်ကီးဒီး ခဲမုၢ်ဆ့ၣ်တနံၤ ပမၤမး မၤခါညါ အဝဲဒၣ်ကက့ၤထီၣ်ဆူမီၤဆံ, အခဲဒ်ကျဲတဘိန့ၣ်ဒ်ကါလဲၤတသ့ဘၣ် ကဘၣ်လဲၤဒီးဆဲးကၢး, အဃိဝဲဒၣ်စ့ၢ်ကီး သ့ၣ်နီၣ်ဘါထုကဖၣ်ဒ်န့ၣ်အသိး ဒီပုၢ်ဝဲၢ်ခုၣ်ဖီ ခဲမုၢ်ဆ့ၣ်အဝဲသ့ၣ်တဖၣ်ကက့ၤထီၣ်ဆူယိၤကီၢ်, အဃိပသ့ၣ်နီၣ်ဘါထုကဖၣ် လီၤဆီဒၣ်တၢ် ပဖိပလံၤသ့ၣ်တဖၣ်လၢအအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်, တနံၤအံၤပကဘါထုကဖၣ်လၢအဂီၢ်လီၤလီၤဆီဆီစ့ၢ်ကီးန့ၣ်တက့ၢ်. သးခုဒိၣ်မး 2024 ခဲမုၢ်ဆ့ၣ်တနံၤ ခွ့ၡၢၣ်စ့ၢ်ကီးကစးထီၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤဒ်ခွ့ၡၢၣ်ဒ်ကမၤဝဲဒၣ်လၢ Zoom meeting လီၤ. အဃိပသ့ၣ်နီၣ်ဘါထုကဖၣ်တၢ်ရဲၣ်တၢ်ကျဲၤ အထူးသဖြင့်ဒ် line လီၤကွၢ်, မုၢ်ကဃ့ကညးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးလီၤ. ယထံၣ်မးညါလၢာ်သီထးအီၤစ့ဒ်လဲၣ်လဲၣ် ထးအီၤဒ်လဲၣ်လဲၣ် ယဲအံၤဘျီယသးမၤပီၣ်က့ၤဒံး, တၢ်လံန့ၣ် နမၤမးတန့ၢ်န့ၣ်, ဒီးနမၤတန့ၢ်ဘျီ ပဟဲပာ်ဒီး Zoom တဖျၢၣ်ဖဲအံၤဒီး အဝဲဒၣ် ကွၢ်ညါစၢ်လၢတၢ်နီၤဖးခံမး connection န့ၢ်က့ၤဝဲဒၣ်န့ၣ်လီၤ. အဃိန့ၣ် လၢပခွ့ၡၢၣ် အတဘျီအံၤစ့ၢ်ကီး line connection သ့ၣ်တဖၣ်ကဘၣ်လီၤဘၣ်စး ဒီးပှၤကထီၣ်ခွ့ၡၢၣ်န့ၣ် မ့ၣ်အူတဟဲစ့ၢ်တပ့ၤဂီၢ်ဘၣ်. အဃိန့ၣ် ပသ့ၣ်နီၣ်ဘါထုကဖၣ် ဝဲပမံစၢၤဒုး လဲၤပှဲၤအသီဝံၤလံ နာ်က့တနံၤအံၤခံသီတသီဘျီ, ဝဲပတၢ်နာ်က့မံစၢၤအိၣ်ကတီၢ်အံၤ, နဒ်လဲၣ်ဒ်လဲၣ်ဂ့ၤ ကစၢ်ဘျုးဖှိၣ်လီၤ. လၢပဝဲသ့ၣ်တဖၣ် မံစၢၤန့ၣ်ဟးဂီၤသ့, အဃိယဲယမၤလိန့ၢ်တၢ်ခံလီၤ. တၢ်လၢမံစၢၤန့ၣ်ဟးဂီၤသ့, မ့ၣ်အူန့ၣ်မုၢ်လၢ်အီၤတဂ့ၤ, တၢ်လၢနမုၢ်လၢ်အီၤတသ့န့ၣ်မုၢ်လၢ်တဂ့ၤ. ပမုၢ်လၢ်ဒီးကစၢ်ယွၤတဂၤန့ၣ် မ့ၣ်အူပံၤ နာ်က့နဘါယွၤလဲၤဘျၢတိ ကွၢ်ဖဲတၢ်မိၣ်မၤအသးန့ၣ် မုၢ်လၢ်လီၤတၢ်လၢပမုၢ်လၢ်အီၤသ့လီၤ. အဃိန့ၣ် ပဝဲသ့ၣ်တဖၣ် တၢ်အဂၤ မဲာ်ညါယသ့ၣ်နီၣ်ဒ် ယမ့ၢ်ဟ့ၣ်ဘၣ် president မ့ၣ်အူမံပံာ်ဘျီ မဲာ်ညါဖဲတဂၤပပှၤလဲၤစှၤန့ၣ် မ့ၣ်အူပံာ်ဝဲလဲၤမီမံစၢၤတဘၣ်လံန့ၣ် ပှၤဒိဃာ်နဂီၢ် အဃိသရၣ်ဖီလာ်စ့ကတဲယၤကမ့ၢ်စဲဃဲးလီၤ. တဲဒၣ်အဝဲန့ၣ်အိၣ်ဒီးပျိ အဃိန့ၣ်ယခံဘျီယနာ်က့ယကဘၣ်နံၤ ဆိုတော့ အမိၢ်တဂၤ သရၣ်မ့ၢ်စၢ်နံၤတဂၤ ပှၤမီမံစၢၤတဘၣ်လီၤလံ နဟ့ၣ်အီၤန့ၣ် Bible study လၢအဖီခိၣ်နဘၣ်မၤနမဲာ်ပျိပျိ နစံးအီၤန့ၣ် နဘၣ်ပျၢ်ဒ်လဲၣ်မီမံစၢၤန့ၣ် နတဲဘၣ်သ့ လံနပာ်နစံးန့ၣ် ဘၣ်ကတိၤတၢ်အဃိန့ၣ် အခဲဒ်ပပှၤ ပထံၣ်ဘၣ်ယွၤပှၤမုၣ်သ့ၣ်တဖၣ်လၢ တၢ်ဒုၣ်တၢ်အီၣ်နာ်က့ ပထံၣ်ဘၣ်ပှၤ သူၣ်စၢ်သးဘီၣ်သ့ၣ်တဖၣ် တနံၤအံၤဒ်တၢ်လီၤဆီကမၤအသး လီၤလီၤဆီဆီလၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်လီၤ. ကိးဘျီဒဲးပဒုၣ်တၢ်အီၣ်န့ၣ် သးစၢ်လၢနၤလူၤကိး အဟဲဖဲဆါတနီၤ ခိၣ်သးဃံဆါတနီၤ ဘၣ်ဆၣ်ခဲတနံၤအံၤထံၣ်ဘၣ်လၢသးစၢ်သးဘၣ်ဒၣ်ကိးမုၢ်နံၤလီၤ. အဃိန့ၣ်မ့ၢ်တၢ်သးခုဖးဒိၣ် ပသ့ၣ်နီၣ်ဘါထုကဖၣ်သူၣ်စၢ်သးဘီၣ်သ့ၣ်တဖၣ်အဂီၢ် ဒီးအဝဲသ့ၣ်တၢ်တိာ်ခါဆူညါ ဒီးပအိၣ်ဒီးကီၢ်ပှၤမၤတၢ်သကိးအကျါန့ၣ် ပထံၣ်ဘၣ်လၢလံာ်စီဆှံကၠိ ကီၢ်လံာ်စီဆှံကၠိန့ၣ် တနံၤအံၤအဝဲသ့ၣ် ပမၢဟဲက့ၤထီၣ်ဝဲဒၣ်ဖဲ နဝဲဒ်ပအိၣ်ဒီးပသးမး စီၤအဝဲသ့ၣ်မ့ၢ်ဟဲက့ၤထီၣ်ဝဲဒၣ် လံာ်စီဆှံကၠိဖဲဒ်ဘၣ်သ့ၣ်သ့ၣ်ကၠိဖိသ့ၣ်တဖၣ်အဆၢတလီၤတဲာ်ဘၣ်အဃိ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်တခါအံၤ, ဒီးပကီၢ်ခိၣ်ကီၢ်နၢ် လၢဘၣ်ဂဲၤဆၢထၢၣ်ဝဲဒၣ်လၢတၢ်အိၣ်သးခဲအံၤသ့ၣ်တဖၣ် ပသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်တက့ၢ်. အအံၤမ့ၢ်တၢ်လၢပဝဲသ့ၣ်တဖၣ်ဘၣ်သ့ၣ်နီၣ်ဘါထုကဖၣ်လီၤ. ပထံဖိကီၢ်ဖိသ့ၣ်တဖၣ် လၢဘၣ်သုးလီၢ်သုးကျဲသ့ၣ်တဖၣ် ဒ်တနံၤအံၤဒ်ပှၤဘါထုကဖၣ်တ့ၢ်လံ ညါတဘိစ့ၢ်ကီးသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဒီးတနံၤညါအံၤ ပဝဲသ့ၣ်တဖၣ်ပစံးဘျုးယွၤဒိၣ်မး လၢပဝဲယွၤအပှၤမုၣ်သ့ၣ်တဖၣ်အံၤကွၢ်နီၣ် ပတၢ်ခံသီနာ်က့လၢ အေးဆေးဆေး ဘၣ်ယၤလီၤ. တံၤတၢ်စိၤနကွၢ် တံၤတၢ်မ့ၢ်ယကွၢ်လီၤအဲၣ်ပသ့လၢမုၢ်ကဟဲနံၤခါန့ၣ် အမဲတခါန့ၣ် ယထံၣ်အီၤတၢ်မိၣ်ဒံးအါဒီးတၢ်ယနံၤဒီးတဘူၣ်အီၤဒီးဘၣ် တံၤတၢ်န့ၣ်ပသ့အီၤ တံၤတၢ်နာ်က့လၢကစၢ်ယွၤမဲာ်ညါ we are the children of God န့ၣ် မ့ၢ်စ့ၢ်ကီး ပမ့ၢ်လၢယွၤမဲာ်ညါ ပမ့ၢ်ဒၣ်ဖိသ့ၣ်တဖၣ်လီၤ. အဃိသတးန့ၣ် တံၤတၢ်မၤတဆှီဒ်ယဲနာ်က့ ပှၤညီမံခိၣ်တဘီ ယဘၣ်ခိၣ်ခံဘီ ယထံၣ်ဒီးသရၣ်မနၤခိၣ်သ့ၣ် ကွၢ်ဂၤလီၤထဲ ဝၤခိၣ်ထိၣ်ဆံလီၤ အလၢဒီး အဃိတၢ်မ့ၢ်ပဟဲဒုးတၢ်အီၣ်ခါ တခံဘၣ်ပကဘၣ်မၤတၢ်ဒုးတၢ် တၢ်ဒုးတၢ်အီၣ်ဒီနွံမးသ့ၣ်နီၤ ကွၢ်ဂၤ ပတၢ်အဆင်ပြေတကလုာ်န့ၣ် တံၤညိၣ်မၤသးလဲၣ် အဆင်ပြေမးဘၣ် တံၤညိၣ်မၤပျိာ်ဆါနီၤ ဘါထုကဖၣ်တံၤညိၣ်ပျိာ်ဆါနီၤ တံၤညိၣ်ပျိာ်ဆါ ဘါထုကဖၣ် သရၣ်စၢ်စံလိစ့ၢ်ကီး တခံသးပျိာ်ဆါ အဝဲသ့ၣ်တဖၣ် အန့ၣ်ကလံၤပူၤလၢာ်အိၣ် ဘၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. အဃိန့ၣ် ညါတဘိဒ်သ့ၣ်ညါခဲလၢာ်လီၤ. ဒီးပသးခုဒိၣ်မးလၢပဒိးဝဲလၢမၤသကိးတၢ်စးထီၣ်လၢ မ်က Dawn Prayer ဒီး Bible Study ဒီးသရၣ်သရၣ်မုၣ်လၢဟ့ၣ်လဲၣ်ဆၢသရၣ်ဒိၣ် Doctor Augelia သရၣ်မုၣ် Doctor Paula C ဒီးပဒီပုၢ်ဝဲၢ်သ့ၣ်တဖၣ်တီခိၣ်ရိၣ်မဲတၢ်ထုကဖၣ် ဒ်န့ၣ်အသိးလၢတၢ်သူၣ်သးဆၢ ဒီးတကးဒံးဘၣ်ပသရၣ်ဖျိမူ မ့ၢ်သရၣ်ဖျိမူဒ်သိးလိာ်ဒၣ် ယဲယသံကွၢ်တဘၣ် ဘၣ်မနုၤလဲၣ် ယဲယထးဘၣ်သံတဲလၢယကသံကွၢ်ယဖးလီၤတလိၤခဲလၢာ် အဃိန့ၣ် ဘၣ်စံးဘျုးအီၤဒိၣ်မး ဒီးယဆိကမိၣ် အထးတဘ့ၣ်ဒုး ကကဲဘျုးကဲဖှိၣ်စ့ၢ်ကီးလၢပှၤလၢအနၢ်ဟူသ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီးလီၤ. ဒီးတဟါညါပှၤလၢဘၣ်မူဘၣ်ဒါလၢ တဟါညါသရၣ်မုၣ်ဆၣ်လါမူဒီးဒူၣ်ဖိထၢဖိကိးဒူၣ်ဒဲး ခမစ့ၢ်ကီး ခမစ့ၢ်တနံၤပူၤဒံးကီးတသီ တၢ်ဒုးတၢ်အီၣ်တၢ်ထုကဖၣ် စးလၢဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ် ပဝဲသ့ၣ်တဖၣ်လၢဒုးတၢ်အီၣ်တန့ၢ်သ့ၣ်တဖၣ်စ့ၢ်ကီး ပအိၣ်ဒီး chance စ့ၢ်ကီးလီၤ. သုမ့ၢ်အဲၣ်ဒိးဟဲကနၣ်တၢ်သိၣ်လိသ့, သုမ့ၢ်အဲၣ်ဒိးဟဲဘါယွၤဖဲသုမၤချုးဖိသ့, တနီၤနီၤဒ်တဲသးမၤတဒီတနံၤတန့ၢ်ဘၣ် မ့ၢ်တန့ၢ်ဟဲတမူထူၣ်ဖိနာ်က့ ဟဲသ့စ့ၢ်ကီးလီၤ. အဂ့ၢ်ဒ်လဲၣ်, မ့ၢ်တၢ်တခါလၢပကမၤသကိးတၢ် လၢပကဟံးန့ၢ်သးတၢ်ဂံၢ်တၢ်ဘါလၢ 2024 လၢတၢ်လဲၤဆူညါအဂီၢ်န့ၣ်လီၤ. မ့ၢ်တၢ်ဘိးဘၣ်သ့ၣ်ညါ ဒီးတၢ်ဒုးသ့ၣ်ညါစ့ၢ်ကီး ဒီးတၢ်ကွဲမုာ်စ့ၢ်ကီးပဒီပုၢ်ဝဲၢ်ကိးဂၤဒဲးန့ၣ်လီၤ. ဒီးတဟါညါအံၤ တၢ်ဘါမံဝံၤန့ၣ် မ့မ့ၢ်ပဒီပုၢ်ဝဲၢ်လၢ Zoom သ့ၣ်တဖၣ်ဒ်ယကွဲမုာ်အီၤ ခဲဂၤမုၢ်တနံၤ လၢဖးထီၣ်က့ၤလီၤမံသ့န့ၣ် ပကရ့လိာ်မုာ်လိာ်ပသးစ့ၢ်ကီးန့ၣ်တက့ၢ်. ပဝဲလၢအိၣ်လၢသရိာ်စိမိၤပူၤ တၢ်ဘူၣ်တၢ်ဘါမ့ၢ်ဝံၤဒီး ပကရ့လိာ်မုာ်လိာ်သကိးတၢ် ရ့လိာ်မုာ်လိာ်တၢ်အီၣ်တၢ်အီမ့ၢ်ဝံၤခဲလၢာ်မး ပကဟးထီၣ်သကိးန့ၣ်တက့ၢ်. န့ၣ်မ့ၢ်ပတၢ်ဒုးသ့ၣ်နီၣ်ထီၣ်က့ၤတဘျီန့ၣ်လီၤ. ဒီးပစံးဘျုးစ့ၢ်ကီးပှၤလၢကတဲာ်ကတီၤတၢ်ကိးဂၤဒဲးစ့ၢ်ကီးလီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်လၢအဝဲဒၣ် တၢ်ပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် တဘျီဃီတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးတၢ်အဆိကတၢၢ်ဒ်ပကစံးဘျုးက့ၤကစၢ်ယွၤ လၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ လဲၤသးဂ့ၤဂ့ၤဘၣ်ဘၣ် ဘၣ်လီၤဘၣ်စး ဒီးပစံးဘျုးဘၣ်က့ၤ ပဝဲၢ်မုၣ်သရၣ်မုၣ်ဆၣ်လါမုၣ် လၢတၢ်ဟ့ၣ်ခီဟ့ၣ်နီၤ ဒီးပစံးဘျုးဆိဘၣ်စ့ၢ်ကီး ပညါတဘိလၢအဝဲကဘါထုကဖၣ် ဒီးယစံးဘျုးဘၣ်ယနီၢ်ကစၢ်လီၤ. ယနီၢ်ကစၢ်ဒၣ်ဝဲန့ၣ် ကစၢ်ယွၤပာ်မူယၤမ့ၢ်နီၤ လၢမၤက 31 သီဟါခီန့ၣ် ယဆိကမိၣ်သရၣ်ယသးမ့ၢ်အိၣ်ဒီး ကတဲကလီကလးယၤလီၤ. ကတဲယဘၣ်လဲၤကိးန့ၢ်နၤသရၣ်တဂၤန့ၣ် အရေးပေါ်ကားတခါန့ၣ် မ့ၢ်အိၣ်တၢ်သံ တၢ်သံကားတခါန့ၣ် အဝဲဟးစးယၤဆူၣ် ဒီးဘၣ်မနုၤအဃိသတးလဲၣ်န့ၣ် ယတပာ်သူၣ်ပာ်သးဘၣ် လၢ 31 သီဟါခီ အန့ၣ် ယတဆိကမိၣ်နီတစဲးဘၣ် ဒီးယလဲၤအီၣ်ကမၣ် တၢ်ဒ်ယအီၣ်ကမၣ် ဘၣ်ယလၢတၢ်ကဒု ယလဲၤမုၢ်ဃုနံၤန့ၣ် လၢမ့ၢ်ဘၣ်ပှၤလဲၤမၤခရံာ်အိၣ်ဖျဲၣ်န့ၣ် ယမၤလိာ်အီၤလၢထိအခိၣ်ဘ့ၣ်တခါ ယမၤလိာ်အထိခိၣ်ဘ့ၣ်ဒီး ပှၤဟဲက့ၤစိာ်န့ၢ်ယၤ ပှၤကၠီၣ်ကၠၢ်ကၠၢ်နးနးဒီး မုၢ်ဃုနံၤယအီၣ်ပသဲအကၠၢ်လီၤ. ယအီၣ် ယအီၣ်အီၣ်ဝံၤဒီး ယအီမဟါဖံးစ့ ယအီၣ်ဝံၤယအီၣ်မဟါဖံးစ့ ဘၣ်မုၢ်ထူၣ်တၢ်ဘၣ် အိၣ်ဘှံးနံၤယဟဲဘါယွၤန့ၣ် ယဂ့ၤလီၤ. ဘၣ်ဆၣ်ဟါခီလီၤမၤသး ယခိၣ်သးဟဲပှဲၤဒီးတစဲးတစဲးတစဲး ဒီးမုၢ်နၤခီန့ၣ် ယဆိကမိၣ်သး ယသးကၠိစါဒီးကီၢ် ယအီကသံၣ်တၢ်ခါတန့ၢ်လၢၤဘၣ်. အဘီဒုန့ၣ် ယဆဲးဖိလၢသရၣ်မုၣ်ဆၣ်လါမုၣ်လီၤနီၤ ယတဲအီၤ တၢ်စံးဖိ ဟီန့ၣ် ယကိးညါဃံလၤဘၣ်နီၤ ယတဲကိးန့ၢ်ယၤ မ့ၢ်ပာ်ဒိၣ်လဲၤကွၢ်န့ၢ်ယၤညါဃံလၤဒီး ယသးဆံးကွၢ်သ့ပှၢ်ဆံး ယဝဲၢ်ခွါန့ၣ်အိၣ် အသ့ပှၢ်ဆံးအီၤတအိၣ်ဘၣ် ဟးဃုဝဲဒၣ် ကသံၣ်ဖီဒီးအိၣ်ထးအီၤတအိၣ် အဘီဒုန့ၣ် တၢ်ဟ့ၣ်တၢ်ကီလီၤ ယကက့ၤအီၤ ဘီဒုယက့ၤ ဘီဒု ယမၢသရၣ်မုၣ် မၤဆၣ်လါကိးန့ၢ်ယၤ ဘီ လၢခံဘီန့ၣ် ပှၤလဲၤကွၢ်န့ၢ်ယၤညါဃံလၤဒီး ပဟဲထူၣ်ယသ့ပှၢ်န့ၣ်ထီၣ်ပသ့ ဘီန့ၣ် ယၤမးတထီၣ်ဘူးဒ်န့ၣ်နီတဘျီန့ၣ် ယတၢ်အိၣ်အဖီခိၣ် 100 ဖျါလၢဘီ 90 အဘီဒု တဲဝဲဒၣ်နတၢ်ဘူၣ်ဘူၣ်န့ၣ် ဘီဒုန့ၣ် ယကီၢ်တန့ၢ်လၢၤဘၣ် ယကတိၤတၢ်လၢတကဲလၢၤဘၣ် ယဘါယွၤတဖျၢၣ်ဒီးတကဲလၢၤဘၣ်. အဘီဒုန့ၣ် ယဖိယလံၤသ့ၣ်တဖၣ်န့ၣ် ကီလါဒဲးန့ၣ် ပမၤန့ၢ်အီၤတၢ်ထုကဖၣ်မ့ၢ်နီၤ, တၢ်ထုကဖၣ် ပတဲလဲၣ် တၢ်ထုကဖၣ်ထးသွဲတုၤလၢ 6 နၣ်ရံၣ် 6 နၣ်ရံၣ်, ဒီးမဟါအီၤန့ၣ် မ့ၢ်ဝဲဒၣ်လၢကခီဆူနံၣ်ထီၣ်သီအဃိသတး ခးတၢ်ဖိဆၢဝဲ ယမၤန့ၢ်အီၤလၢ ဟါခီ 6 နၣ်ရံၣ်န့ၣ် တုၤလၢမုၢ်နၤခီ 6 နၣ်ရံၣ်, ဒီးပဖိမုၣ်ဖိခွါလၢဟဲအိၣ်လၢဟံၣ်သ့ၣ်တဖၣ်န့ၣ် ပမၢအီၣ်လိာ်အီၤဒ်န့ၣ်စ့ၢ်မ့ၢ်နီၤ, ဒီးပမၤ ယစးထီၣ်မၤ ယကျဲၤတၢ် ယလဲၤကၠီၣ်ဃာ်န့ၢ်အီၤတၢ်မူတၢ်မူကနၣ်, ဖဲန့ၣ်အခါဆါတစဲးတစဲးဒံးလီၤ. ဒီးယံာ်ထီၣ်ယံာ်ထီၣ်ဘီန့ၣ် ယတယူၤလၢၤဘၣ်. အဘီန့ၣ် ပညါသရၣ်မုၣ်ဟဲဘီဆဲးနီၤ ကသံၣ်ဖီၣ်ခံဖျၢၣ်, ဆဲးလီၤကသံၣ်ဖီၣ်ခံဖျၢၣ်ဝံၤဒီး ယတန့ၢ်ဒံးဘၣ်, ယအိၣ် ယဘါယွၤတကဲလီၤ. အဘီဒုန့ၣ် ဖးဖီမုၢ်ဘူးထီၣ်ဘူးထီၣ်အံၤ ယကသါမးတပှဲၤလီၤ. ဘီန့ၣ် ယနလိတခါဂၤခိၣ်ပသ့န့ၣ်, ယနလိတခါခိၣ်ပသ့ ဘီဒု ယစဉ်းစားတော့ တၢ်ခဲမုၢ်ဆ့ၣ်န့ၣ် 2024 န့ၣ် ပှၤမ့ၢ်အိၣ်, ဒီးပှၤတဲပှၤသံကမဲာ်ကမီၣ်န့ၣ် ကမ့ၢ်တၢ်တခါအံၤဧါ, ဒီးယကသံဘၣ် ပယမ့ၢ်သံမး မ့ၢ်ယတတိၢ်ဘၣ်တၢ်ဒီး သရၣ်ဟ့ၣ်သါတကျါအီၤ သရၣ်ဒိၣ်အီၤမးတသ့ၣ်ညါအီၤ ကတဲယမၤဒါသံနၤ, ယဟးတွဲတၢ်ချၢဒံး, ယတဲကစၢ်ယွၤဧၢ ဘီယရူးလီၤ ယွၤမ့ၢ်ယပှၤကွၢ်သိ, ယတဲယဖိတကျါန့ၣ် ယကိးပသဲအီၤလၢခီၣ်ထံးန့ၣ် ကွၢ်ကွၢ်ဖိတဂၤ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 ဒံးဧါ, မၤအစ့ၢ်တပျဲး လံအီၤနကသံအီၤတသ့ၣ်ညါ, အဃိသတးန့ၣ်မ့ၢ် ယတဲ ယပျံၤပသ့ၣ်နီၤ ယတွဲပျံၤသးမ့ၢ် ပှၤမ့ၢ်အိၣ်ပှၤခီဖျိ ပှၤကခီဝဲနံၣ်သီန့ၣ် လိၣ်လၢအနၣ်ရံၣ်ဘဲဒီးသံဘၣ်နီၤ, ယတွဲဒၣ်ဝဲန့ၣ်ချုးဒံး, အဃိသတး ယသ့ၣ်ညါလၢကစၢ်ယွၤအဘျုးအဖှိၣ်ဘီ ယဖုသ့ၣ်နီၣ်ဘီဒုန့ၣ် ယစံးဘျုးပသ့ၣ်ကစၢ်ယွၤ နတကိးယၤဒံးအဃိသတး, အဃိသတးတနံၤညါအံၤန့ၣ်နီၤ ကစၢ်ယွၤတကိးယၤဒံးအဃိသတးန့ၣ် ယဟဲပၢၢ်ဘၣ်လီၤဆ့ၣ်နီၤမ့ၢ်နီၤ, တၢ်လၢအမၤသးဒ်အံၤန့ၣ်မ့ၢ်ဒၣ်တၢ်လၢ ပတဲလၢပတဆိကမိၣ်ပတပာ်သးမ့ၢ်နီၤ, ဒီးဖဲန့ၣ်န့ၣ် ယသ့ၣ်နီၣ်ဒံး ပမၤဆၣ်လါန့ၣ် အဝဲတဲယၤ ဆဲးခွဲးယၤချုးဒံး တအဲၣ်ဒိးအီၣ်ထီၣ်ခိၣ်ဘ့ၣ်ဒံးဧါ, ဒီးယဆိကမိၣ်ယသးတဲအီၤ ဟဲဝဲဟဲမၤလိဝဲအန့ၣ်မ့ၢ် ပသရၣ်မုၣ် doctor သိၣ်လိပှၤလၢ ထံၣ်တၢ်အဂ့ၢ် ယသးကတဲဆဲးခွဲးအီၤဒံး, အိ ပှၤသိၣ်လိနၤနံၣ်သီလါသီနကဘၣ်ထံၣ်တၢ်အဂ့ၢ်, တဲယၤဒ်န့ၣ် ယသးကတဲလီၤန့ၣ် ယတတဲဘၣ်ဒံးအီၤဘၣ်, အဃိသတးန့ၣ်ဒီး ဒ်လဲၣ်ဒ်လဲၣ်န့ၣ် ကစၢ်ယွၤပာ်မူပှၤအဃိသတး ပခီဖျိဘၣ်လၢတနံၤညါအံၤ ပအိၣ်သကိးဘၣ်လၢကစၢ်ယွၤအခီၣ်ထံးဘၣ်နီၤ, ယအဲၣ်ဒိးစံးဘျုးက့ၤစ့ၢ်ကီးကစၢ်ယွၤ, ဒီးစံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲး, စံးဘျုးဘၣ်ပှၤမၤသကိးတၢ်တဟါညါအံၤ ပပုၢ်ဒ့မုၣ်လၢဖီၣ်စဲကီ ဖီကဟၣ်ဒိးန့ၢ်ပှၤတၢ်ဂီၤ, ဒီးတၢ်ခဲလၢာ်ခဲဆ့ဖိလၢအဒ့န့ၢ်ပှၤတၢ်, ပစံးဘျုးက့ၤသုကိးဂၤဒဲး မ်နံၣ်ထီၣ်သီကဟဲစိာ်န့ၢ်သုလၢ တၢ်သူၣ်ခုသးခု တၢ်သူၣ်ဖှံသးညီ တၢ်အီၣ်ကုၢ်အီပှဲၤနီၤ မ့ၢ်တၢ်ဆၢဂ့ၤဆၢဝါဘၣ်က့ၤသုလၢခံကတၢၢ်န့ၣ်လီၤ. ပကသးဝံၣ်တၢ်ထုကဖၣ် ထဲတဆၢဒီး ပညါတဘိကဆှၢပှၤလၢတၢ်ထုကဖၣ် သးလၢဒိကနၣ်စၢ်ဒီး ပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ မၤဘျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကမူ တၢ်လၢပစီ ယမူလၢတၢ် မ့ၢ်တၢ်လၢလီၤ တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နပာ်မူပှၤ, နပာ်လုၢ်ပာ်ပှ့ၤပှၤ, နဒုးခီဃီၤပှၤတုၤလၢ 2024 နံၣ်, တုၤလီၤလၢခံသီတသီလံ, တၢ်ဘျုးဒိၣ်မးလီၤ. ဒီးပမၤလိဘၣ်နကလုၢ်ကထါ, ပနုာ်လီၤဘၣ်တၢ်ဒုးတၢ်အီၣ်တၢ်ထုကဖၣ်, ဒီးပအိၣ်ဒီးတၢ်ရဲၣ်တၢ်ကျဲၤလၢအဂ့ၤသ့ၣ်တဖၣ်ခီဖျိပသရၣ်ဒိၣ်တၢ်သုးတၢ်ကျဲၤ, ပနၢ်ဟူဘၣ်နကလုၢ်ကထါလုၢ်ဒိၣ်ပှ့ၤဒိၣ်, ဒီးပဒိးန့ၢ်ဘၣ်နီၢ်သးအတၢ်အီၣ်လၢလၢပှဲၤပှဲၤအဃိသတးဒီးပစံးဘျုးနၤလီၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပခီဖျိဘၣ် 2023 နံၣ် ပှဲၤဒီးတၢ် တၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုး, ဘၣ်ဆၣ်သနာ်က့ဒီး ပတတုၤဘၣ်လၢတၢ်ဟးဂီၤဘၣ်, ဒီးပတုၤဃီၤကဒီးလၢ 2024 နံၣ်, တကးဒံးဘၣ်ပအးလီၤဘၣ်ပသးလၢကစၢ်သးဘိအစုပူၤအဃိသတးဒီး, ပနာ်ဒီးပသ့ၣ်ညါလၢကစၢ်ကဆှၢပှၤ လၢပတၢ်စးထီၣ်ဒီးဒီတနံၣ်ညါ ကစၢ်ကအိၣ်ဒီးပှၤကဆှၢဒီးပှၤ, ပဝဲသ့ၣ်နဖိနလံၤသ့ၣ်တဖၣ် နအဲၣ်ပှၤနပာ်လုၢ်ပာ်ပှ့ၤပှၤလီၤ. အဃိသတးဒီး ဒ်နအဲၣ်ပှၤအသိးဒီး ပကသ့ၣ်ညါလီၤပသးလၢပမ့ၢ်နဖိနလံၤ, ဒီးပကအိၣ်ဒီးတၢ်တိၢ်န့ၢ်ဖံးဃာ်နတၢ်မၤလိာ်သ့ၣ်တဖၣ်, ပကမ့ၢ်ဖိလံၤသ့ၣ်တဖၣ်လၢအိၣ်မူဒီးမၤလၤကပီၤနၤ, ဒုးသးခုနၤလၢပတၢ်အိၣ်မူပူၤကသ့အဂီၢ်န့ၣ်, ပၢ်စီဆှံယွၤဧၢ, မၤစၢၤဘၣ်ပှၤန့ၣ်တက့ၢ်. ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်ကိးဂၤဒဲးလီၤ. ဝံသးစူၤပျၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်, တၢ်သရူးကမၣ်သ့ၣ်တဖၣ်, ဒီးပျဲနသးစီဆှံပၢဆှၢပှၤဒုးနဲၣ်ပှၤ, တၢ်လၢပကြၢးမၤ, တၢ်လၢပကြၢးလဲၤ, ဒီးတၢ်လၢပကြၢးဆိကမိၣ်သ့ၣ်တဖၣ်, ဒီးအိၣ်ဒီးပှၤလၢပတၢ်အိၣ်မူပူၤ, ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤကသ့အဂီၢ်န့ၣ်, ပၢ်စီဆှံယွၤဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပအးလီၤပတၢ်အိၣ်မူကိးဒံကိးဂၤဒဲးလၢနစုပူၤလီၤ. ပပာ်ဖှိၣ်ထီၣ်ပသးအါဒံအါဂၤလၢသရိာ်စိမိတကးဒံးဘၣ်, လၢထံဂၤကီၢ်ဂၤသ့ၣ်တဖၣ်, လၢတၢ်လီၢ်အဂၤသ့ၣ်တဖၣ်, ပအိၣ်ဒီးမိၢ်ပၢ်သရၣ်သမါ, ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီပုၢ်ဝဲၢ်သ့ၣ်တဖၣ်, ဖိလံၤသ့ၣ်တဖၣ်အါမးန့ၣ်လီၤ. တၢ်ဆၢကတီၢ်တဒ်သိးဘၣ်, ထံကီၢ်တဒ်သိးဘၣ်, ဘၣ်ဆၣ်သနာ်က့ဒီးလၢသးတဖျၢၣ်ဃီ, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကသုးဃီၤဘၣ်ပသးဆူနအိၣ်, ဒီးဘူၣ်ထီၣ်ဘါထီၣ်ဘၣ်နၤ, ဒီးဒိးန့ၢ်ဘၣ်သးအတၢ်အီၣ်သ့ၣ်တဖၣ်အဃိသတးဒီးပၢ်ဧၢ, တၢ်ဘျုးဒိၣ်မးလီၤ. ဆူညါပမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး, နကဟ့ၣ်ပှၤတၢ်အခွဲးတၢ်ယာ်ဒ်အံၤန့ၣ် ပနာ်ဒီးပသ့ၣ်ညါအဃိသတးဒီး ပစံးဘျုးဆိဘၣ်ပာ်စၢၤနၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဒီတနံၤညါပမၤလိဘၣ်တၢ်, ပနၢ်ဟူဘၣ်ကစၢ်အကလုၢ်ကထါ, ပသူၣ်ဝံၣ်သးဆၢဘၣ်နၤ, ဒီးပအိၣ်ဒီးတၢ်ထုကဖၣ်ဃ့ကညးသ့ၣ်တဖၣ်, ဒီးပနာ်လၢကမ့ၢ်တၢ်လုၢ်မူစီဆှံလၢထီၣ်ဘးဆူနအိၣ်န့ၣ်လီၤ. ဆၢကတီၢ်နၣ်ရံၣ်ခဲအံၤလၢနံၣ်ထီၣ်သီတၢ်ဘူၣ်တၢ်ဘါ ပအိၣ်ဒီးပဖိမုၣ်သရၣ်မုၣ်လၢပၢၤလီၢ်ဆ့ၣ်နီၤ, မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤလီၤ. တၢ်ဂံၢ်တၢ်ဘါတလၢပှဲၤဘၣ်, ဘၣ်ဆၣ်သနာ်က့ဒီး ထဲးဂံၢ်ထဲးဘါလၢတၢ်သးခုကစီၣ်တၢ်ဖံးတၢ်မၤလီၤ. ဒီးအိၣ်စ့ၢ်ကီးဒီးမူဒါလၢကဘၣ်သိၣ်လိနဲၣ်ယုာ်ဖိဒံဖိသၣ်သ့ၣ်တဖၣ် လၢတီၤဘျီမ့ၢ်ဂ့ၤ, လၢခးတၢ်ဖိသၣ်သ့ၣ်တဖၣ်မ့ၢ်ဂ့ၤ, အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးသူအီၤလၢနဘီနမုၢ်အဂီၢ် လၢခါဆူညါမုၢ်နံၤမုၢ်သီသ့ၣ်တဖၣ် ဃုာ်ဒီးဖိမုၣ်ခံဂၤ ဒီးဟံၣ်ဖိဃီဖိ ဒီးပှၤလၢဘၣ်ထွဲဒီးအီၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပအိၣ်ဒီးသရၣ်မုၣ်လၢဟ့ၣ်ခီဟ့ၣ်နီၤပှၤနကလုၢ်ကထါ အတၢ်လဲၤခီဖျိသ့ၣ်တဖၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မးလီၤ. မ့ၢ်ပှၤတဂၤလၢသးစဲဒီးနၤဒီးထဲးဂံၢ်ထဲးဘါလၢ တၢ်သးခုကစီၣ်တၢ်ဖံးတၢ်မၤဒိၣ်မးန့ၣ်လီၤ. တဘျီဂ့ၤတဘျီဂ့ၤလၢ ပှၤတၢ်လီၤဖျဲးလီၤဟိအလီၢ် ဝဲဟ့ၣ်လီၤသးဒိၣ်မး, ဒီးမ့ၢ်ပှၤတဂၤလၢသူၣ်ဖှံသးညီလၢကစၢ်တၢ်သးခုကစီၣ်တၢ်ဖံးတၢ်မၤအပူၤအဃိသတးဒီး ပစံးဘျုးအီၤ, ဒီးပစံးဘျုးနၤလၢနဟ့ၣ်ပှၤသရၣ်မုၣ်လုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. ပၢ်စီဆှံယွၤဧၢ, သူအီၤလၢနဘီနမုၢ်အဂီၢ် လၢခါဆူညါမုၢ်နံၤမုၢ်သီသ့ၣ်တဖၣ်, ဒီးဆိၣ်ဂ့ၤအီၤလၢတၢ်ဖံးတၢ်မၤအပူၤ, လၢတၢ်လဲၤတၢ်က့ၤအပူၤ, နီၢ်ခိတၢ်ဂံၢ်စၢ်ဘါစၢ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီး တပာ်စၢ်အဂံၢ်အဘါဘၣ်, မၤဘျါက့ၤတၢ်ဆူးတၢ်ဆါ သွေးကြောကျဉ်စ့ၢ်ကီးအိၣ်လီၤ. ထီဘိထီဘိတၢ်ဘှံးထီၣ်အီၤလီၤ. ဘၣ်ဆၣ်သနာ်က့ဒီး အီကသံၣ်ကသီ အိၣ်ဒီးတၢ်သူၣ်ဖှံသးညီ အိၣ်ဒီးတၢ်စံးဘျုးစံးဖှိၣ်နၤဃုာ်ဒီးပဝဲသ့ၣ် နဖိနလံၤသ့ၣ်တဖၣ်အဃိသတးဒီး ပစံးဘျုးအီၤဒိၣ်မး ဒီးပစံးဘျုးနၤလၢနဟ့ၣ်အီၤတၢ်သူၣ်ဖှံသးညီ, တၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤလၢနပူၤအဃိလီၤ. ဆိၣ်ဂ့ၤဝးသးဘိလၢတၢ်ဖံးတၢ်မၤ ဒီးဆိၣ်ဂ့ၤဖိမုၣ်ဖိခွါသ့ၣ်တဖၣ် အဝဲသ့ၣ်ဟံၣ်ဖိဃီဖိ ကမ့ၢ်ဟံၣ်ဖိဃီဖိလၢမၤလၤကပီၤနၤ ထီဘိတဘိယူၢ်ဃီကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ်စ့ၢ်ကီး အိၣ်ဒီးတၢ်ဖံးလိမၤဒိးသ့ၣ်တဖၣ်လီၤ. ဆိၣ်ဂ့ၤအဝဲသ့ၣ် လၢတၢ်အိၣ်မူအပူၤ ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢပာ်ဒိၣ်နၤ လဲၤတၢ်လၢတၢ်ဘၣ်နသး ဒီးမၤလၤကပီၤနၤလၢ တၢ်အိၣ်မူအပူၤကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဖိမုၣ်လၢဖီၣ်န့ၢ်ပှၤစဲးဖီကဟၣ်လီၤ. အဝဲစ့ၢ်ကီးဟ့ၣ်လီၤအဆၢကတီၢ် ဒီးသူသးလၢကစၢ်ဘီမုၢ်လီၤ. မ့ၢ်ပှၤသးစၢ်အိၣ်ဒီးတၢ်တိာ်တၢ်ပညိၣ်သ့ၣ်တဖၣ်အါမးလီၤ. အဃိသတးဒီး မၤလၢပှဲၤဘၣ် ဒ်တၢ်ဘၣ်နသးအသိး ဒီးဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဟ့ၣ်အီၤတၢ်ကူၣ်ဘၣ်ဖးသ့အလၢအပှဲၤစ့ၢ်ကီးန့ၣ်တက့ၢ်. ပဖိခွါသရၣ်လၢဒ့န့ၢ်ပှၤတၢ်စ့ၢ်ကီး မ့ၢ်ပှၤမၤလိနကလုၢ်ကထါစီဆှံလီၤ. ဒီးမ့ၢ်ပှၤတဂၤလၢမၤနတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ဃုာ်ဒီးအဒီပုၢ်ဝဲၢ်ဒီးအမိၢ်ပၢ်သ့ၣ်တဖၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, သုးအီၤလၢနဘီနမုၢ်အဂီၢ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤဒိၣ်မးလၢပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖုအံၤလီၤ. နဟ့ၣ်ပှၤပှၤကွၢ်သိလၢအဂ့ၤလီၤ. မ့ၢ်ပဖိခွါလီၤ. ဘၣ်ဆၣ်သနာ်က့ဒီးလၢနီၢ်သးန့ၣ် မ့ၢ်ပပၢ်လုၢ်ဒိၣ်ပှ့ၤဒိၣ်လီၤ. ထီဘိထီဘိ အဝဲမ့ၢ်ဒိဂ့ၤတဲာ်ဘၣ်လၢပဂီၢ်, မ့ၢ်ဒိထီၣ်ထီလၢပဂီၢ်လီၤ. အိၣ်ဒီးတၢ်မံၤမဲာ်မုာ်နါဆၢ, ဒီးထီဘိတဘိယူၢ်ဃီန့ၣ် ကတိၤတၢ်လၢအမုာ်စ့ၢ်ကီးန့ၣ်လီၤ. လီၤဘှံးလီၤတီၤကစီဒီ ဘၣ်ဆၣ်သနာ်က့ တပာ်ဖျါဝဲနီတဘျီဘၣ်, မၤပှဲၤအမူအဒါလၢလၢပှဲၤပှဲၤ ဒ်အမ့ၢ်ပှၤကွၢ်သိလၢအဂ့ၤတဂၤအသိးဒီး သ့ၣ်ညါအသိသ့ၣ်တဖၣ်ခဲလၢာ်ခဲဆ့လီၤ. အသိအိၣ်ဆူၣ်ဧါတဆူၣ်ဧါ, အသိလဲၤတၢ်ဘၣ်တဘၣ်န့ၣ် သ့ၣ်ညါဝဲခဲလၢာ်ခဲဆ့ဒီး အံးထွဲကွၢ်ထွဲဝဲ ဒီးကဟုကယာ်ဝဲလၢလၢပှဲၤပှဲၤအဃိသတးဒီး ပစံးဘျုးနၤလီၤ. နနာ်န့ၢ်အီၤဒီးနဟ့ၣ်လီၤအီၤလၢတၢ်အိၣ်ဖှိၣ်တဖုအံၤ, ဒီးနပာ်ထီၣ်ထီအီၤ, ဒီးနဟ့ၣ်အီၤတၢ်ထံၣ်လၢအထီ, ဒီးနဟ့ၣ်အီၤတၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိအဃိသတးဒီး ပစံးဘျုးနၤလီၤ. ဆူညါမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး ဒ်အမ့ၢ်ပှၤတဂၤလၢပာ်စီဆှံအသးထီဘိတဘိယူၢ်ဃီအသိးဒီး ကစၢ်ယွၤဧၢ, ဝံသးစူၤကတိၤတၢ်ဒီးအီၤ, တၢ်လၢနအဲၣ်ဒိးမၤ မၢအဝဲမၤန့ၣ် ဒုးသ့ၣ်ညါအီၤ, ဒီးဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်သူၣ်ဒူသးဒူလၢနီၢ်ခိနီၢ်သးလၢအပှဲၤ, ဆိၣ်ဂ့ၤကယဲၢ်စုတၢ်မၤသ့ၣ်တဖၣ် အခီၣ်တၢ်ထွဲသ့ၣ်တဖၣ်, သးတၢ်ဆိကမိၣ်သ့ၣ်တဖၣ်, ကယဲၢ်တၢ်သုးတၢ်ကျဲၤသ့ၣ်တဖၣ်လၢတၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီအဂီၢ်န့ၣ် ကကဲထီၣ်လိၣ်ထီၣ်တၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပသရၣ်မုၣ် ဒီးဖိမုၣ်ဖိခွါ ဒီးမိၢ်သးပှၢ်ပၢ်သးပှၢ်ခံခီယာ်ဘါစ့ၢ်ကီးန့ၣ်လီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ ပမ့ၢ်တထံၣ်လၢတၢ်မဲာ်ညါ ဘၣ်ဆၣ်သနာ်က့ဒီး မ့ၢ်လၢအိၣ်ဒီးဘၣ်အံးထွဲကွၢ်ထွဲဖိဆံး, ဒီးဘၣ်ကတဲာ်ကတီၤတၢ်လၢဟံၣ်ဃီ, ဘၣ်သုးကျဲၤတၢ်လၢတၢ်လီၢ်ခံ ပဲာ်ပၢ်ကစီဒီး ဘၣ်ဆၣ်ဒီးထီဘိပထံၣ်ဘၣ်လၢအိၣ်ဒီးမဲာ်မုာ်နါဆၢန့ၣ်လီၤ. ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, ဘၣ်ဆၢထၢၣ်သဃဲၤဒီးပသရၣ်လီၤ. အဃိသတးဒီးပၢ်ဧၢ, သူအီၤလၢနဘီနမုၢ်အဂီၢ် လၢခါဆူညါမုၢ်နံၤမုၢ်သီသ့ၣ်တဖၣ် တကးဒံးဘၣ် ဆိၣ်ဂ့ၤဖိမုၣ်ဖိခွါခံဂၤ လုၢ်ဒိၣ်ပှ့ၤဒိၣ် လၢအတၢ်ဒိၣ်ထီၣ် ကပူၤဖျဲးဒီးတၢ်ဆူးတၢ်ဆါ ကဒိၣ်ထီၣ်ဃံဃံလၤလၤ လၢယွၤဒီးပှၤကညီအမဲာ်ညါ, ဒီးကမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်, လၢတၢ်အိၣ်ဖှိၣ်အဂီၢ်, လၢပှၤကလုာ်အဂီၢ်ကသ့စ့ၢ်ကီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်မိၢ်သးပှၢ်ပၢ်သးပှၢ်သ့ၣ်တဖၣ် မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်လီၤ. ဒီးမ့ၢ်ပှၤလၢသးစဲဒီးကစၢ်သ့ၣ်တဖၣ်န့ၣ်လီၤ. အဃိသတးဒီး လၢသးပှၢ်ဆၢကတီၢ် ဟ့ၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, ဟ့ၣ်ဘၣ်တၢ်သူၣ်ခုတၢ်သူၣ်မံသးမုာ်လၢပှဲၤလၢကစၢ်အပူၤစ့ၢ်ကီးန့ၣ်တက့ၢ်. ပသရၣ်ဒိၣ်အမိၢ်ဒၣ်ဝဲ မ့ၢ်လၢအိၣ်လၢလၢၢ်ဒိၣ်တသ့ဘၣ်အဃိသတးဒီး ဘၣ်က့ၤအိၣ်လၢဟီၣ်ကတၢၢ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်သးဘိယွၤဧၢ, မ့ၢ်ပှၤတဂၤလၢအးလီၤသးလၢနစုပူၤလီၤ. သရၣ်ဒိၣ်ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး မ့ၢ်ပှၤမၤတၢ်သးခုကစီၣ် ဒီးပှၤသးစဲဒီးကစၢ်သးဘိစ့ၢ်ကီးန့ၣ်လီၤ. အဃိသတးဒီး အိၣ်တပူၤလၢ်လၢ် မၤပူၤမၤဖျဲးဒီးတၢ်ကီတၢ်ခဲကဟုကယာ်အီၤ, မ့ၢ်လၢထံကီၢ်တၢ်အိၣ်သးအဃိသတးဒီး ဘၣ်အိၣ်လီၤပြံပြါဒ်အံၤလီၤ. ဘၣ်ဆၣ်သနာ်က့ဒီး နအိၣ်လၢအဝဲသ့ၣ်အသိးအကျါ, နအိၣ်လၢပသိးပကျါ, အဃိသတးဒီးပၢ်စီဆှံယွၤဧၢ, ပနာ်ဒီးပသ့ၣ်ညါလၢ နအိၣ်ဒီးအဝဲသ့ၣ် ကိးဆၢကတီၢ်ဒဲး, အဃိသတးဒီးပဃ့ကညးနၤလီၤ. ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးလုၢ်အီၣ်လုၢ်အီအဝဲသ့ၣ် ဒ်နလုၢ်အီၣ်လုၢ်အီနပှၤကလုာ်လၢပှၢ်မုၢ်ကနၢအပူၤစ့ၢ်ကီး, ပနာ်ဒီးပသ့ၣ်ညါလၢနကသုးကျဲၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ်လီၤ. အဃိသတးဒီးပစံးဘျုးနၤဒိၣ်မးလီၤ. ဆိၣ်ဂ့ၤဘၣ်ပသရၣ်မုၣ်ဟဲလံနၤစ့ၢ်ကီး လၢသးပှၢ်ဆၢကတီၢ်သနာ်က့ဒီးဟ့ၣ်လီၤအတၢ်လၢ်သ့ၣ်တဖၣ် ခီဖျိလၢတၢ်ဒ့ထီဘိတဘိယူၢ်ဃီလီၤ. တၢ်ခုၣ်တၢ်ဂီၤအဆၢကတီၢ်ဒၣ်လဲာ် ဟဲဝဲ ဒီးဒ်တၢ်လၢပဝဲသ့ၣ်တၢ်သူၣ်ဝံၣ်သးဆၢအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤလၢအတၢ်အိၣ်မူဆူညါ ဟ့ၣ်အီၤတၢ်ဂံၢ်တၢ်ဘါတၢ်သူၣ်ခုသးခုလၢပှဲၤစ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ်ပူၤ ပအိၣ်ဒီး ပဖိခွါသရၣ်ဟ့ၣ်သါ ဒီးပဖိမုၣ်သရၣ်မုၣ်အိၣ်မူဆှံအါစ့ၢ်ကီးန့ၣ်လီၤ. မ့ၢ်ပှၤသးစၢ်နဲၣ်တၢ်သ့ၣ်တဖၣ်န့ၣ်လီၤ. ဒီးအိၣ်ဒီးအတၢ်တိာ်တၢ်ပညိၣ်သ့ၣ်တဖၣ်အါမးလီၤ. ဒ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢနဘီနမုၢ်အဂီၢ်လၢာ်လၢာ်ဆ့ဆ့အသိး ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ ခါဆူညါအမုၢ်နံၤမုၢ်သီ အတၢ်လဲၤတၢ်က့ၤ အတၢ်ဖံးတၢ်မၤသ့ၣ်တဖၣ် ကကဲထီၣ်လိၣ်ထီၣ်တၢ် ကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ဃုထၢသပှၢ် လီၤလိၢ်လီၤလးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသရၣ်မုၣ်အနီၢ်ကစၢ်ဒၣ်ဝဲတယံာ်တမီၢ်ဘၣ်ဒီး တလါညါအံၤအပူၤကဘၣ်ဆံးစၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု ဆၢကတီၢ်မ့ၢ်ဘၣ်ဒီး မိၢ်ဒီးဖိကထံၣ်လိာ်အသး ကမ့ၢ်တၢ်သးခုလၢအဝဲသ့ၣ်အဂီၢ် ဟံၣ်ဖိဃီဖိဖံဖိသ့ၣ်တဖၣ်အဂီၢ် ကမ့ၢ်တၢ်စံးဘျုးနၤလၢလၢပှဲၤပှဲၤကသ့န့ၣ် မၤစၢၤဘၣ်န့ၣ်တက့ၢ်. လၢတၢ်အိၣ်ဖှိၣ်အပူၤအိၣ်ဒီးသူၣ်က့သးပှၢ်သ့ၣ်တဖၣ်အါမး ဒီးမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. တနီၤနီၤဒုး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အကလုာ်ကလုာ်လီၤ. ဆိၣ်ဂ့ၤဘၣ်ပမိၢ်ပပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် အဝဲသ့ၣ်တနီၤနီၤဒုးဟဲတုၤ တနီၤနီၤဒုးဟဲတတုၤဘၣ် ဘၣ်ဆၣ်သနာ်က့ဒီးလၢအိၣ်တပူၤလီၢ်လၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုလၢထံၣ်ဘၣ် တၢ်အိၣ်ဖှိၣ်လဲၤထီၣ်လဲၤထီဒီးဖိလံၤသ့ၣ်တဖၣ်မၤတၢ်ဃူဃူဖိးဖိး လဲၤတၢ်လၢကစၢ်အကျဲမ့ၢ်ကျဲတီအဃိသတးဒီး ကအိၣ်ဒီးတၢ်သးမံတၢ်သးမုာ်ကသ့အဂီၢ်န့ၣ် ဆိၣ်ဂ့ၤဘၣ်ပမိၢ်ပပၢ်သးပှၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်အိၣ်ဒီးအက့ၢ်အဂီၤ လၢလၢပှဲၤပှဲၤလီၤ. အိၣ်ဒီးတၢ်အိၣ်ဖှိၣ်ခိၣ်နၢ်သရၣ်သမါသ့ၣ်တဖၣ် ဒီးဝဲၤကျိၤသ့ၣ်တဖၣ် ပိာ်မုၣ်ဝဲၤကျိၤမ့ၢ်ဂ့ၤ သးစၢ်ဝဲၤကျိၤမ့ၢ်ဂ့ၤ ခးတၢ်ဝဲၤကျိၤမ့ၢ်ဂ့ၤ တီၤဘျီမ့ၢ်ဂ့ၤလီၤ. ဆိၣ်ဂ့ၤဘၣ်သရၣ်သမါလၢဘၣ်တီခိၣ်ရိၣ်မဲသ့ၣ်တဖၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢဟဲလၢကစၢ်သးဘိ ဒီးကမၤတၢ်ဆူညါပှဲၤ ဒီးတၢ်ဃူတၢ်ဖိးတၢ်သူၣ်ဖှံသးညီခီဖျိလၢတၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အဂီၢ်န့ၣ် အဝဲသ့ၣ်မၤတ့ၢ်လံဒီးမုၢ်နံၤမုၢ်သီလၢခဲအံၤန့ၣ် ကမၤဝဲဒၣ်ဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ဟ့ၣ်ဘၣ်တၢ်ဂံၢ်တၢ်ဘါ လၢနီၢ်ခိနီၢ်သးလၢပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်ဒီးပၢ်သ့ၣ်တဖၣ်လီၤ. ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပသ့ၣ်ညါဘၣ်ထဲလၢအဝဲသ့ၣ်မူထီၣ်ဂဲၤထီၣ်လံအဃိသတးဒီး ပသးခုဒိၣ်မးလီၤ. အဃိသတးဒီး မိၢ်ဒီးပၢ်ဒီးဖိသ့ၣ်တဖၣ်လၢတၢ်အိၣ်ဖှိၣ်အပူၤ ဟ့ၣ်ဒူၣ်ဃီထၢသ့ၣ်တဖၣ် ကမၤသကိးတၢ်ဃူဃူဖိးဖိး လၢကစၢ်ဘီမုၢ်ကဒိၣ်ထီၣ်အဂီၢ် ဒီးကမၤလၤကပီၤဘၣ်ကစၢ် ဒီးကအိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ် ပကမ့ၢ်တၢ်အိၣ်ဖှိၣ်တဖုလၢ ဒုးသးခုကစၢ်သးဘိ ဒီးလီၣ်ဖျါထီၣ်ကစၢ်အလၤကပီၤလၢ ပှၤလၢတထံၣ်သ့ၣ်ညါဘၣ်ကစၢ်သ့ၣ်တဖၣ်အဂီၢ်ကသ့စ့ၢ်ကီးန့ၣ် မၤစၢၤဘၣ် တၢ်အိၣ်ဖှိၣ်ဖိလံၤသ့ၣ်တဖၣ် ဒိၣ်ဆံးပြံသွါမိၢ်ပၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ဆၢကတီၢ်ကီခဲလီၤ, ဆၢကတီၢ်ကိၢ်ဂဲၤလီၤ. ဘၣ်ဆၣ်သနာ်က့ဒီး ပခိၣ်ပနၢ်သ့ၣ်တဖၣ်န့ၣ် ဂုာ်ကျဲးစၢးဝဲလၢ တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်သုးတၢ်ကျဲၤဘၣ်ဃးဒီးတၢ်မၤစၢၤ နဖိနလံၤ လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤဒီးလီၤပြံပြါသ့ၣ်တဖၣ်အဂီၢ်မ့ၢ်ဂ့ၤ အိၣ်ဝဲဒၣ်န့ၣ်လီၤ. တၢ်လဲၤတၢ်က့ၤကီခဲလီၤ. အဃိသတးဒီးပဃ့ကညးနၤလီၤ. အိၣ်ဒီးပခိၣ်ပနၢ်သ့ၣ်တဖၣ်အတၢ်သုးတၢ်ကျဲၤ ခဲလၢာ်ခဲဆ့ တၢ်ခဲလၢာ်န့ၣ် ကပူၤဖျဲးဒီးတၢ်ကီတၢ်ခဲ တၢ်တြီမၤတံာ်တာ် ကလဲၤသးဂ့ၤဂ့ၤဘၣ်ဘၣ် ခီဖျိကစၢ်အဘျုးအဖှိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တကးဒံးဘၣ် ပသ့ၣ်ညါဘၣ်လၢပအိၣ်ဘၣ်ဒီးနံၣ်ကတၢၢ် Croatia တၢ်အိၣ်ဖှိၣ်စ့ၢ်ကီးန့ၣ်လီၤ. ဒီးခဲမုၢ်ဆ့ၣ်န့ၣ် ကစးထီၣ်လီၤ လၢဘျံးတဝဲၢ်ခီပၤလီၤ. ဘၣ်ဆၣ်ဒီးမ့ၢ်လၢတၢ်အိၣ်သးဆၢကတီၢ်အဃိသတးဒီး ဘၣ်မၤဒၣ်လၢ Zoom meeting လီၤ. ပၢ်စီဆှံယွၤဧၢ, အိၣ်ဘၣ်ဒီးခိၣ်နၢ်သရၣ်သမါသ့ၣ်တဖၣ်ကိးဂၤဒဲး, ပှၤလၢ ဘၣ်လၢ Zoom သ့ၣ်ပူၤသ့ၣ်တဖၣ်ကိးဂၤဒဲး တၢ်ခဲလၢာ်န့ၣ် ကမ့ၢ်ဒၣ်ဝဲလၢကစၢ်အဘီမုၢ်ဒိၣ်ထီၣ်လဲၢ်ထီအဂီၢ်, ဒီးကမ့ၢ်တၢ်မၤလၤကပီၤကစၢ်အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်တၢ်အိၣ်ဖှိၣ်တဘျီအံၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, လၢပတၢ်အိၣ်ဖှိၣ်ပူၤစ့ၢ်ကီး ပအိၣ်ဒီးပှၤဆူးပှၤဆါသ့ၣ်တဖၣ်လီၤ. ပထံၣ်ဘၣ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်အိၣ်ဝဲဒၣ်အါမးလီၤ. ပှၤဆါသ့ၣ်တဖၣ်န့ၣ် အကလုာ်ကလုာ်မျိုးမျိုးလီၤ. တနီၤနီၤန့ၣ် တၢ်ဆါလၢဒိၣ်ဒိၣ်မး, ဒီးတနီၤဒုးကိးညၣ်ကစီဒီ အဃိသတးဒီး ပစံးဘျုးနၤလၢအဝဲသ့ၣ်ကိးညၣ်ထီၣ်အဃိလီၤ. ဘၣ်ဆၣ်သနာ်က့ဒီး ပၢ်စီဆှံယွၤဧၢ, လၢတၢ်ကီတၢ်ခဲဆၢကတီၢ်အံၤ ပသ့ၣ်ညါဘၣ်လၢပှၤအါဂၤဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤလၢကသံၣ်ကသီလုၢ်ဒိၣ်ပှ့ၤဆါလီၤ. အဃိသတးဒီး ပဃ့ကညးနၤလီၤ. ဝံသးစူၤ မၤလၢဘၣ်က့ၤအဝဲသ့ၣ်, လူလီၤဘၣ်က့ၤနတၢ်အဲၣ်တၢ်သးကညီၤလၢအဝဲသ့ၣ်အဖီခိၣ်, ဒီးကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့န့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ် ပှၤလၢဘၣ်အိၣ်လၢက့ပူၤပှၢ်ပူၤသ့ၣ်တဖၣ်, ပှၤလၢအဆူးအဆါန့ၣ် ကအိၣ်ဝဲစ့ၢ်ကီးန့ၣ်လီၤ. ကသံၣ်ကသီတအိၣ်ဘၣ်, ကသံၣ်သရၣ်တအိၣ်ဘၣ်. ပၢ်သးဘိယွၤဧၢ, ဘၣ်ဆၣ်ဒီးနမ့ၢ်ကသံၣ်သရၣ်လၢအဂ့ၤကတၢၢ်လီၤ. ဝံသးစူၤ သုကျဲဘၣ် သ့ၣ်လၣ်ဝၣ်လၣ်သ့ၣ်ဂံၢ်ဘၣ်စၢလၢနတၢ်ဘၣ်တ့သ့ၣ်တဖၣ်န့ၣ် ကမ့ၢ်ဒၣ်ဝဲကသံၣ်ကသီအဂ့ၤကတၢၢ်လၢအဝဲသ့ၣ်အဂီၢ်, ဒီးအဝဲသ့ၣ်ကထံၣ်န့ၢ်ဝဲ, ဒီးကစူးကါဝဲ, ဒီးကဘျါက့ၤဝဲ ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပှၤဘၣ်အိၣ်ခူသူၣ်ခူလုၢ်လၢက့ပူၤပှၢ်ပူၤ, ဒီးလၢစံာ်ပူၤပျီပူၤသ့ၣ်တဖၣ်စ့ၢ်ကီး ဘၣ်ထီဘိဘၣ်အိၣ်ဒီးတၢ်ပလီၢ်ပဒီန့ၣ်လီၤ. ပဃ့ကညးနၤလီၤ ပၢ်စီဆှံယွၤဧၢ, တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး နဖိနလံၤသ့ၣ်တဖၣ်လီၤ. အဃိသတးဒီးဝံသးစူၤ သတြီဆၢဘၣ်ကယဲၢ် တၢ်ကီတၢ်ခဲတၢ်အၢတၢ်သီလၢကဘၣ်အဝဲသ့ၣ်တဖၣ်, မၤပူၤမၤဖျဲးအဝဲသ့ၣ်, လုၢ်အီၣ်လုၢ်အီအဝဲသ့ၣ်, ဒီးခုကယာ်အဝဲသ့ၣ်န့ၣ် မ့ၢ်ပတၢ်ဃ့ကညးနၤ, ဒီးပဆှၢထဲးအီၤအဝဲသ့ၣ်ဆူနအိၣ်န့ၣ်လီၤ. ပၢ်သးဘိယွၤဧၢ, လၢပှၤဆူးပှၤဆါသ့ၣ်တဖၣ်အကျါန့ၣ် ပသ့ၣ်နီၣ်ထီၣ်ဘၣ် သရၣ်မုၣ်မူသီဖီအမိၢ်လီၤ. ခဲမုၢ်ဆ့ၣ်အဝဲကဘၣ်ကွဲးဝဲအသး ဒီးဘၣ်ကတဲာ်ကတီၤဃာ်တၢ်သွံၣ်လွံၢ်ဖျၢၣ်လီၤ. ကသံၣ်သရၣ်တဲအီၤဒ်န့ၣ်လီၤ. အနီၢ်ကစၢ်ဒၣ်ဝဲကအိၣ်စ့ၢ်ကီးဒီးတၢ်ပျံၤတၢ်ဖုးလီၤ. ဟံၣ်ဖိဃီဖိသ့ၣ်တဖၣ်ကအိၣ်ဒီးတၢ်ဘၣ်ယိၣ်ဘၣ်ဘီစ့ၢ်ကီးန့ၣ်လီၤ. ဟ့ၣ်ဆူၣ်ထီၣ်သးအဂံၢ်အဘါလၢပှၤကညီဟ့ၣ်တသ့, ဟ့ၣ်အီၤတၢ်သူၣ်ဂၢၢ်သးကျၢၤ, တၢ်ကွဲးတၢ်ကါတဘျီအံၤစ့ၢ်ကီး ဆိၣ်ဂ့ၤကသံၣ်သရၣ် သရၣ်မုၣ်လၢကကွဲးကါဝဲအီၤသ့ၣ်တဖၣ်စ့ၢ်ကီး ကမ့ၢ်စုလၢဘၣ်ဆိၣ်ဂ့ၤ, ဒီးတၢ်ကွဲးတၢ်ကါကလဲၤသးဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်ကီတၢ်ခဲ ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဘၣ်လီၢ်ဘၣ်စးကသ့, ကမ့ၢ်တၢ်အုၣ်သးဖးဒိၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်စ့ၢ်ကီးပဖိမုၣ်သ့ၣ်တၢ်ဆူၣ်န့ၣ်လီၤ. အဝဲ ပသ့ၣ်ညါဘၣ်လၢအတၢ်ဆၢအလၢဒိၣ်ဒီးအဝဲကဘၣ်လဲၤပျးအသးလၢဝ့ၢ်တကူၣ်စ့ၢ်ကီးန့ၣ်လီၤ. အဃိသတးဒီးဆိၣ်ဂ့ၤမၤစၢၤဘၣ်ပဖိမုၣ်တဂၤအံၤ, ပဆှၢထီၣ်အီၤထီဘိလၢနအိၣ်လီၤ. နမ့ၢ်ကသံၣ်သရၣ်လၢအဂ့ၤဒီးနထံၣ်အတၢ်ဆူးတၢ်ဆါသ့ၣ်တဖၣ်လီၤ. နတ့အီၤလီၤ. အဃိသတးဒီးအထူၣ်အပျၢ်အဃံအကွဲအသွံၣ်အထံ တၢ်ဘၣ်အီၤသ့ၣ်တဖၣ်န့ၣ် နထံၣ်ဒီးနသ့ၣ်ညါခဲလၢာ်လီၤ. ဝံသးစူၤသးကညီၤ ဒီးလူလီၤဘၣ်က့ၤနတၢ်အဲၣ်တၢ်သးကညီၤ ဒီးမၤဘျါဘၣ်က့ၤအီၤန့ၣ်တက့ၢ်. ဆိၣ်ဂ့ၤကသံၣ်ကသီလၢစူးကါဝဲသ့ၣ်တဖၣ်ခဲလၢာ်ခဲဆ့ ကဘၣ်ဘျီးဘၣ်ဒါ ဒီးဖိမုၣ်တဂၤအံၤ ကအိၣ်ဆူၣ်အိၣ်ချ့ထီၣ်က့ၤန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်သရၣ်မုၣ်မူမူဝါစ့ၢ်ကီး ပသ့ၣ်ညါဘၣ်လၢ အိၣ်တဆူၣ်ဘၣ်လီၤ. အိၣ်လၢသးပှၢ်ဆၢကတီၢ်လံ. အဃိသတးဒီးပၢ်စီဆှံယွၤဧၢ, တၢ်ကီတၢ်ခဲလီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤန့ၣ် မ့ၢ်ပတၢ်ဃ့ကညးလီၤ. လီၤဆီဒၣ်တၢ် ပသ့ၣ်နီၣ်ထီၣ်ဘၣ် သရၣ်ဒိၣ် Doctor စၢ်မုၣ်ထီၣ်န့ၣ်လီၤ. လၢအပူၤကွံာ်အဝဲဘၣ်ကွဲးအခိၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်နဖိခွါတဂၤလၢသန့ၤသးလၢနၤ ဒီးအးလီၤတၢ်ခဲလၢာ်လၢနစုပူၤလီၤ. တၢ်ဆူးတၢ်ဆါလၢအိၣ်တ့ၢ်လၢ ဘၣ်အီၤန့ၣ် ပၢ်စီဆှံယွၤဝံသးစူၤမၤဘျါဘၣ်က့ၤန့ၣ်တက့ၢ်. မ့ၢ်နဖိခွါလုၢ်ဒိၣ်ပှ့ၤဒိၣ်လၢ နီၢ်သး တၢ်အိၣ်မူအဂီၢ် နီၢ်သး ပှၤလၢဒိးသး လိၣ်ဘၣ်သးအတၢ်အီၣ်တၢ်အီသ့ၣ်တဖၣ်အဂီၢ်န့ၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. အဃိသတးဒီး ဝံသးစူၤသးကညီၤ ဒီးမၤဘျါဘၣ်က့ၤအီၤန့ၣ်တက့ၢ် မ့ၢ်ပတၢ်ဃ့ကညးနၤန့ၣ်လီၤ. ပှၤဆူးပှၤဆါသ့ၣ်တဖၣ်န့ၣ် အဝဲဒၣ်အကလုာ်ကလုာ်မျိုးမျိုး ဒီးပမ့ၢ်တယၢၢ်ထီၣ်ဘၣ်ဆၣ် သနာ်က့ဒီးနထံၣ်ဒီးနသ့ၣ်ညါလီၤ. ထီဘိထီဘိလၢဂီၤထၢၣ်သၢ ပသရၣ်ဒိၣ်ယၢၢ်ထီၣ်တဂၤတဂၤ ကပၢ်သးဘိယွၤဧၢ, ပသ့ၣ်ညါလၢတၢ်ထုကဖၣ်န့ၣ် ထီၣ်ဘးဆူနအိၣ်ထီဘိလီၤ. အဃိသတးဒီး နမ့ၢ်ကစၢ်လၢအမူဒီးမၤတၢ်သ့ခဲလၢာ်လီၤ. ဒီးနမၤတၢ်လၢအဆၢကတီၢ်န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီး ပအးလီၤပှၤဆူးပှၤဆါသ့ၣ်တဖၣ်လၢနစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢ်စီဆှံယွၤဧၢ, ပစံးဘျုးနၤလၢ ပအိၣ်ဒီးတၢ်ရဲၣ်တၢ်ကျဲၤလၢတၢ်ဒုၣ်တၢ်အီၣ်တၢ်ထုကဖၣ်သၢသီလီၤ. ဒီးပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပအိၣ်ဒီးတၢ်သူၣ်ဖှံသးညီလၢဖဲသုဘူးဘၣ်ပသးဆူနအိၣ်လီၤ. တၢ်လီၤဘှံးတလီၤတီၤတအိၣ်ဘၣ်, ပထံၣ်လိာ်ဘၣ်ပသး နဖိနလံၤသ့ၣ်တဖၣ်, ဒီးပသူၣ်ခုသးခုလၢပအိၣ်ဘူးဘၣ်လၢနခီၣ်ထံးအဃိလီၤ. ခဲမုၢ်ဆ့ၣ်စ့ၢ်ကီး ပကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢတၢ်ဟဲသုဘူးပသးဆူနအိၣ်, ဒီးနကလုၢ်ကထါလၢပကနၢ်ဟူဒံးဘၣ်သ့ၣ်တဖၣ်စ့ၢ်ကီး ကကဲထီၣ်တၢ်ဂံၢ်တၢ်ဘါလၢပတၢ်အိၣ်မူပူၤ, တၢ်လၢပတနၢ်ဟူပူၤ, တၢ်လၢပတသ့ၣ်ညါဘၣ်သ့ၣ်တဖၣ်စ့ၢ်ကီး, ထါထူထါယွၤသ့ၣ်တဖၣ်စ့ၢ်ကီး ပနၢ်ဟူဘၣ်ဒီး ကဲထီၣ်တၢ် ဂံၢ်တၢ်ဘါ ကဲထီၣ်တၢ်သ့ၣ်ညါအသီလၢပဂီၢ် ဒီးပဘၣ်တိၢ်န့ၢ်ဖံးဃာ်အီၤ လၢပတၢ်အိၣ်မူပူၤ ဒီးပကဘၣ်ဟ့ၣ်ခီဟ့ၣ်နီၤက့ၤလၢ ပှၤသးစၢ်သ့ၣ်တဖၣ် ပဖိပလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ် ပစံးဘျုးဘၣ်နၤလၢပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအဃိလီၤ. ပစံးဘျုးနၤလၢနဆှၢလီၤန့ၢ်ပသရၣ်လုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်တၢ်သးခုကစီၣ်တၢ်ဖံးတၢ်မၤအပျီသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်အိၣ်ဒီးအတၢ်မၢလီၤသၢခါစ့ၢ်ကီးန့ၣ်လီၤ. ဒီးတၢ်မၢလီၤလၢသရၣ်ကျိာ်ဘၣ်ဟံး မူဒါန့ၣ် အဝဲမ့ၢ်လၢထံကီၢ်တၢ်အိၣ်သးအဃိသတးဒီး အဝဲဘၣ်ဟဲက့ၤအိၣ်ဒီးပှၤ ဒီးပသးခုပစံးဘျုးနၤလီၤ. နအိၣ်ဒီးနတၢ်ကတဲာ်ကတီၤလၢအဂီၢ်လီၤ. အဃိသတးဒီး ပၢ်ဧၢ, အဝဲသ့ၣ်အိၣ်တပူၤလၢ်လၢ်န့ၣ် မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢနဘီနမုၢ်အဂီၢ် စံၣ်တဲၤတဲလီၤနကလုၢ်ကထါ ဒီးမၤလၤကပီၤနၤလီၤ. ဆိၣ်ဂ့ၤအီၤဒီးပသရၣ်မုၣ် ဒီးဖိမုၣ်ဖိခွါသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပသရၣ်စၣ်စံးစ့ၢ်ကီး ဟဲတုၤဘၣ်လၢဖဲအံၤအဃိ ပစံးဘျုးနၤလီၤ. မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. အိၣ်ဒီးတၢ်မဲာ်မုာ်နါဆၢ, အိၣ်ဒီးတၢ်သူၣ်ဖှံသးညီ, မ့ၢ်ဒိးန့ၢ်ဘၣ်ဝဲကလံၤတၢ်ဆါဘၣ်ဆၣ်သနာ်က့ဒီး တဆိကမိၣ်အတၢ်ဆါဘၣ်. မ့မ့ၢ်တခီ ဆိကမိၣ်ထဲကမၤလၤကပီၤနၤဒ်လဲၣ်အဂ့ၢ်အဃိသတးဒီး ပစံးဘျုးနၤလီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤအပၢ်သးဘိစ့ၢ်ကီး, ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် သရၣ် Diamond D စ့ၢ်ကီးလီၤ. အဝဲမ့ၢ်ပှၤတဂၤလၢပၢ်စီဆှံသးဒီးဟ့ၣ်လီၤသးနီၢ်နီၢ်လၢ တၢ်စံးတၢ်ကတိၤနကလုၢ်ကထါ လၢပှၤလၢတသ့ၣ်ညါနၤသ့ၣ်တဖၣ်အကျါ လၢပှၤကလုာ်ဂၤသ့ၣ်တဖၣ်အကျါလီၤ. ဒီးမၤသကိးတၢ်ဃုာ်ဒီးသရၣ်မုၣ်ဒီးဖိမုၣ်ဒီးပှၤလၢမၤသကိးတၢ်ဒီးအီၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး လၢတၢ်ရၤလီၤတၢ်သးခုကစီၣ်တၢ်ဖံးတၢ်မၤအပူၤ, တၢ်တဲပှၤဂၤလၢကစၢ်ကလုၢ်ကထါအပူၤ, ဆိၣ်ဂ့ၤအဝဲသ့ၣ်ကအိၣ်ဒီးထးခိၣ်ထူၣ်စီ, ကစၢ်ကဟ့ၣ်အဝဲသ့ၣ်တၢ်စိတၢ်ကမီၤ, ဒီးတကးဒံးဘၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကယဲၢ်အဝဲသ့ၣ်အတၢ်သးခုကစီၣ်တၢ်ဖံးတၢ်မၤတၢ်လိၣ်တၢ်လဲသ့ၣ်တဖၣ်စ့ၢ်ကီး ကစၢ်ကမၤပှဲၤလၢလၢပှဲၤပှဲၤန့ၣ် မ့ၢ်ပတၢ်ဃ့ကညးလီၤ. မ့ၢ်ပှၤတဂၤလၢစံးဘျုးနၤထီဘိဒီးမၤလၤကပီၤနၤထီဘိစ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, သူအီၤဒီးဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပစံးဘျုးနၤလၢ ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်လၢ တၢ်အိၣ်ဖှိၣ်တဖှိၣ်အံၤအပူၤစ့ၢ်ကီးန့ၣ်လီၤ. ဒီးတနီၤနီၤဒုးလဲၤမၤတၢ်လၢဝ့ၢ်အဂၤ, တနီၤနီၤလဲၤမၤတၢ်လၢထံဂၤကီၢ်ဂၤစ့ၢ်ကီးန့ၣ်လီၤ. ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. မ့ၢ်ပှၤသးစၢ်အဃိသတးဒီးတၢ်လ့ပစီသ့ၣ်တဖၣ်အိၣ်ဝးတရံးအဝဲသ့ၣ်လီၤ. ပၢ်စီဆှံယွၤဧၢ, ခုကယာ်အဝဲသ့ၣ်, မၤပူၤမၤဖျဲးအဝဲသ့ၣ်ဒီးတၢ်လ့ပစီတၢ်အၢတၢ်သီတကးဒံးဘၣ်, အဝဲသ့ၣ်တဖၣ်အနီၢ်ကစၢ်ဒၣ်ဝဲကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤအသးလၢ မ့ၢ်နဖိနလံၤဒီးကပာ်ဒိၣ်နၤလဲၤတၢ်လၢတၢ်ဘၣ်နသး, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီလၢတၢ်အိၣ်မူပူၤ, လၢတၢ်ဖံးတၢ်မၤအပူၤ, ကကဲထီၣ်တၢ်ကပီၤ ဒီးကလီၣ်ဖျါထီၣ်နစိနကမီၤ နလၤကပီၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တကးဒံးဘၣ် ပအိၣ်စ့ၢ်ကီးဒီး ပဖိမုၣ်ဖိခွါ ပဖိခွါသ့ၣ်တဖၣ်လၢကလဲၤမၤတၢ်လၢထံဂၤကီၢ်ဂၤ အိၣ်ကတဲာ်ကတီၤအသးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပဖိခွါဒိၣ်န့ၢ်ထူမ့ၢ်ဂ့ၤ, ပဖိခွါတၢ်ဆံးဆံးမ့ၢ်ဂ့ၤ, ကၠီကၠီဒိၣ်မ့ၢ်ဂ့ၤ, အဝဲသ့ၣ်အိၣ်ဒီး တၢ်ရဲၣ်တၢ်ကျဲၤလၢကလဲၤမၤတၢ်လၢထံဂၤကီၢ်ဂၤလီၤ. အိၣ်ဒီးအတၢ်သုးတၢ်ကျဲၤသ့ၣ်တဖၣ်လီၤ. ကယဲၢ်တၢ်လၢလိၣ်ဒီးအဝဲသ့ၣ်န့ၣ် ဆိၣ်ဂ့ၤမၤစၢၤဒီး ဆှၢဘၣ်အဝဲသ့ၣ်လၢနစုစီဆှံန့ၣ်တက့ၢ်. လၢအဝဲသ့ၣ်တၢ်အိၣ်မူပူၤစ့ၢ်ကီး ကမ့ၢ်တၢ်စုဒုၣ်စုတီၤလၢမိၢ်ပၢ်သ့ၣ်တဖၣ်အဂီၢ်, တကးဒံးဘၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤသန့ၤသးလၢနၤဒီးကဲထီၣ်လိၣ်ထီၣ်လၢအတၢ်အိၣ်မူပူၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢပသ့ၣ်ညါဘၣ်လၢ ကီၢ်ဆီထံးလံာ်စီဆှံကၠိကဟဲအိးထီၣ်ဝဲဖဲအံၤတထၢ လၢ ခရံာ်တၢ်အိၣ်ဖှိၣ်တဖုအံၤအဃိန့ၣ်လီၤ. ဒီးကီၢ်ခိၣ်ကီၢ်နၢ်သ့ၣ်တဖၣ်စ့ၢ်ကီး, သရၣ်ဒိၣ်သမါထီသ့ၣ်တဖၣ်စ့ၢ်ကီး ကဘၣ်အိၣ်ဒီးတၢ်သုးတၢ်ကျဲၤသ့ၣ်တဖၣ်န့ၣ်လီၤ. ဆိၣ်ဂ့ၤကယဲၢ် သရၣ်ဒိၣ်သမါထီသ့ၣ်တဖၣ်အတၢ်သုးတၢ်ကျဲၤ, တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်, ဒီးဖိဒံဖိသၣ်လၢကမၤလိနကလုၢ်ကထါသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်စဲဃဲၤပှၤသ့ၣ်တဖၣ်လၢသးစဲနီၢ်နီၢ်လၢ နကလုၢ်ကထါအပူၤ, ဒီးကပာ်လီၤအသးလၢကမၤနတၢ်သးခုကစီၣ်, ဒီးကဟ့ၣ်လီၤအသးနီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ် တၢ်သုးတၢ်ကျဲၤတ တခါအံၤ လီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်တဖုအံၤစ့ၢ်ကီး ပအိၣ်ဒီးဖိမုၣ်ဖိခွါသ့ၣ်တဖၣ်လၢ ထီၣ်နကၠိစီဆှံ ဒီးပာ်လီၤသးလၢကမၤနကလုၢ်ကထါသ့ၣ်တဖၣ် ဒီးထီဘိထီဘိ ဖဲတၢ်ခွဲးအယာ်အိၣ်ဒီး တၢ်မူဒါလီၤဘၣ်အီၤန့ၣ် အဝဲသ့ၣ်မၤတၢ်အဂ့ၤကတၢၢ်သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ပဖိမုၣ်သရၣ်မုၣ်အဲၣ်ခုၣ်ဖီ, ပဖိမုၣ်စုစု, ဒီးပဖိခွါစံလွဲ, ဒီးပဖိခွါသရၣ်လါဒိၣ်ထူသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးသရၣ်လါဒိၣ်ထူအနီၢ်ကစၢ်ဒၣ်ဝဲ မ့ၢ်စ့ၢ်ကီးတၢ်အိၣ်ဖှိၣ်အနဲၣ်ရွဲၣ်လီၤ. မ့ၢ်ပှၤသးစၢ်လီၤ. လိၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢပှဲၤလီၤ. အဝဲသ့ၣ်ကိးဂၤဒဲးလၢတၢ်ဖံးလီၤမၤဒီးအပူၤတဘျီတခီၣ်ကအိၣ်ဒီးတၢ်လီၤဘှံးလီၤတီၤ ကအိၣ်ဒီးတၢ်ကီတၢ်ခဲစ့ၢ်ကီးန့ၣ်လီၤ. ဘၣ်ဖးလံာ်လဲၢ်သ့ၣ်တဖၣ်အါမး, ဒီးနကလုၢ်ကထါမ့ၢ်တၢ်အဒိၣ်အယိာ်သ့ၣ်တဖၣ်န့ၣ်လီၤ. ပတနၢ်ပၢၢ်ညီညီဘၣ်န့ၣ်လီၤ. ဆိၣ်ဂ့ၤပဖိမုၣ်ဖိခွါသ့ၣ်တဖၣ် ကအိၣ်ဒီးတၢ်သးစဲဒီးနၤ, ကအိၣ်ဒီးတၢ်ပာ်ဒိၣ်နၤ, ဒီးအဝဲသ့ၣ်မၤလိတၢ်န့ၣ် ကဝံၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကမ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ် လၢကစၢ်အဘီအမုၢ်ဒိၣ်ထီၣ်လဲၢ်ထီၣ်အဂီၢ်, ကဟ့ၣ်လီၤသးနီၢ်နီၢ်, ကမ့ၢ်တၢ်ဂံၢ်တၢ်ဘါလၢတၢ်အိၣ်ဖှိၣ်အဂီၢ်, ဒီးလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, တဟါညါအံၤ 6 နၣ်ရံၣ်စ့ၢ်ကီး ပအိၣ်ဒီးသးစၢ်တၢ်မၤလိလံာ်စီဆှံစ့ၢ်ကီးန့ၣ်လီၤ. အဃိသတးဒီး ပစံးဘျုးနၤလၢ ပအိၣ်ဒီးတၢ်ရဲၣ်တၢ်ကျဲၤဂ့ၤဒ်အံၤအဃိလီၤ. ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ် ကဟဲဝဲဒၣ်အါအါဂီၢ်ဂီၢ်, ဒီးကမၤလိနကလုၢ်ကထါ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ လၢအတၢ်အိၣ်မူဆူညါစ့ၢ်ကီး ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ် ထိၣ်ဟူးထိၣ်ဂဲၤဘၣ်ပသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသရၣ်သမါလၢကသိၣ်လိနဲၣ်ယုၤအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, တၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ, ဒီးကမၤတၢ်ခံခီယာ်ဘးဂ့ၤဂ့ၤဘၣ်ဘၣ် ဒီးမၤလၤကပီၤကစၢ်သးဘိကသ့န့ၣ် မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, လၢတၢ်အိၣ်ဖှိၣ်တဖုအံၤ မ့ၢ်တၢ်အိၣ်ဖှိၣ်လၢ အိၣ်ဒီးတၢ်ဃူတၢ်ဖိး စးထီၣ်လၢခိၣ်နၢ် တုၤလၢတၢ်အိၣ်ဖှိၣ်ဖိအဆံးကတၢၢ်တဂၤ အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. လၢတၢ်အိၣ်ဖှိၣ်အပူၤ အိၣ်ဒီးပှၤလၢဟ့ၣ်လီၤအဂံၢ်အဘါသ့ၣ်တဖၣ် လၢတၢ်အိၣ်ဖှိၣ်အတၢ်လိၣ်တၢ်လဲၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးပအိၣ်စ့ၢ်ကီးဒီးပပူၤပဝဲၢ်လၢဟဲအိၣ်ကဒု အိၣ်သကိးပှၤ ကစၢ်ဆှၢလီၤန့ၢ်ပှၤလီၤ. မ့ၢ်ပဟံၣ်ဖိဃီဖိပဒီပုၢ်ဝဲၢ်သ့ၣ်တဖၣ်လီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ စးထီၣ်လၢပဖုသးပှၢ်အနံၣ် 90 အခီၣ်ကၢ်တဂၤစ့ၢ်ကီး ကဆဲးက့ၤအသးန့ၣ် တညီနာ်က့ဒီးနမၤသ့လီၤ. အဃိသတးဒီး ပအးလီၤအီၤတလီၢ်လီၢ်လၢနစုပူၤလီၤ. ပဆၢဂ့ၤဆၢဝါအီၤလၢ အဝဲကအိၣ်ဒီးတၢ်ဂံၢ်တၢ်ဘါတၢ်သူၣ်ခုသးခုစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢအိၣ်ကဒုဘၣ်ဖဲအံၤသ့ၣ်တဖၣ်, မိၢ်ပၢ်သ့ၣ်တဖၣ်, ဖိမုၣ်ဖိခွါလိၣ်ဘိသ့ၣ်တဖၣ်, ဖိဒံဖိသၣ်ဆံးဆံးဖိသ့ၣ်တဖၣ်, ဖိသၣ်လၢဘံအီၤခဲသ့ၣ်တဖၣ် ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု, ဒီးအဝဲသ့ၣ်တဖၣ်ကိးဒံကိးဂၤဒဲးန့ၣ် ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ယိာ်ယိာ်လၢနပူၤ, ဒီးကအိၣ်ဒီးတၢ်ဂံၢ်ထီၣ်က့ၤတၢ်ဆိၣ်ဂ့ၤလၢဒိးန့ၢ်ဝဲသ့ၣ်တဖၣ်, ကအိၣ်ဒီးတၢ်စံးဘျုးနၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ဒီး ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်ဘါကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, နဖိနလံၤလၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်ခဲလၢာ်ခဲဆ့, ဒ်ပမ့ၢ်နဖိနလံၤဒီးပအၢၣ်လီၤလၢပတူၢ်လိာ်နၤလၢတၢ်အုၣ်က့ၤခီၣ်က့ၤကစၢ်, ဒီးနပာ်လုၢ်ပာ်ပှ့ၤပှၤ, နပာ်စီဆှံပှၤ, နထံၣ်လၢပဂ့ၤပဝါအသိးန့ၣ် ပဝဲသး နဖိနလံၤသ့ၣ်တဖၣ်စ့ၢ်ကီး ပကသ့ၣ်ညါလီၤပတၢ်မ့ၢ်တၢ်လၢပဘၣ်ဃးဒီးနၤ, ပမ့ၢ်နဖိ, အဃိသတးဒီးပကအိၣ်လုၢ်ဒိၣ်ပှ့ၤဒိၣ်လၢနမဲာ်ညါကသ့အဂီၢ်န့ၣ် ပျဲနသးမုၢ်စီဆှံပၢဆှၢပှၤ, ပကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤပသးနီၢ်နီၢ်လၢ နဘီနမုၢ်အဂီၢ်, ဖဲတၢ်သ့အိၣ်ဒီးပှၤလၢပသနၢၣ်ဒၣ်ဝဲ, ပကကဲထီၣ်တၢ်ကပီၤလၢပှၤတစိၤဃီဃုာ်ဒီးပှၤသ့ၣ်တဖၣ်အမဲာ်ညါ, လၢပှၤလၢတသ့ၣ်ညါနၤသ့ၣ်တဖၣ်အမဲာ်ညါကသ့အဂီၢ်န့ၣ် ဝံသးစူၤ ဟ့ၣ်ပှၤတၢ်ဂံၢ်တၢ်ဘါလၢနီၢ်ခိနီၢ်သးလၢအပှဲၤ, ဟ့ၣ်ပှၤတၢ်သူၣ်ဒူသးဒူလၢနီၢ်ခိနီၢ်သးလၢအပှဲၤဒီး အိၣ်ဘၣ်ဒီးပှၤလၢပမုၢ်နံၤမုၢ်သီလၢကဟဲသ့ၣ်တဖၣ်န့ၣ် မ့ၢ်ပတၢ်ဃ့ကညးနၤန့ၣ်လီၤ. ပတၢ်လိၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ပမ့ၢ်ပှၤဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ဒီးနမ့ၢ်တၢ်လၢတၢ်ပှဲၤကစၢ်လီၤ. ပတၢ်ဃ့သ့ၣ်တဖၣ်အံၤမ့ၢ်တလၢပှဲၤဘၣ်န့ၣ် ကစၢ်သးဘိယွၤဧၢ, ဝံသးစူၤ မၤလၢပှဲၤဘၣ် ဖဲဒၣ်တၢ်ဘၣ်နသး, ဒီးဒိကနၣ်လၢ်ဘၣ်ပတၢ်ထုကဖၣ်ဆိၣ်ဂ့ၤပှၤ ခီဖျိကစၢ်ခရံာ်သးဘိအမံၤစီဆှံအဃိ, ပဃ့ကညးနၤ စံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပပၢ်ကစၢ်ယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢအိၣ်ဒီးပကစၢ်ခရံာ်အံၤ, ဒီးမၤနၢၤဟီၣ်ခိၣ်အသိးန့ၣ်, ပဝဲလၢအိၣ်လၢကစၢ်အဖိမုၣ်ဖိခွါ ကိးဒံနီၢ်ဂၤဒဲးလၢပအိၣ်လၢကစၢ်အမဲာ်ညါအံၤ, ပအိၣ်လၢကစၢ်အပူၤ, ကစၢ်တၢ်မၤနၢၤအံၤ ခီဖျိလၢပအိၣ်လၢအပူၤအဃိ ပကမၤနၢၤဃုာ်တၢ်ဒီးအီၤ, အဒိၣ်ကတၢၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤဆီဒၣ်တၢ် ပညါသရၣ်မုၣ်သီဖီမိၢ်လၢမ့ၢ်ဒၣ်ထြူခရံာ်စ့လး, အဝဲဒၣ်လၢကဘၣ်ကွဲးဘၣ်ကၤသးခဲမုၢ်ဆ့ၣ်, ဒီးကစၢ်ကဆိၣ်ဂ့ၤဘၣ်ကသံၣ်သရၣ်သ့ၣ်တဖၣ်လၢကကွဲးကၤအီၤ, ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါ, ဒီပုၢ်ဝဲၢ်သ့ၣ်တဖၣ်လၢဘၣ်လဲၤဘၣ်က့ၤတၢ်အဃုာ်ဒီး ယွၤအပှၤမုၣ်လၢတနံၤအံၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, လၢလုၢ်ထီၣ်သးလၢကစၢ်ယွၤ, တနီၤကစၢ်သးပှၢ်ယွၤလၢတၢ်ဒုၣ်တၢ်အီၣ်တၢ်ထုကဖၣ်, တနီၤလၢတၢ်ဟဲဘူၣ်သကိးဘါသကိးယွၤလၢနံၣ်ထီၣ်သီ, ဒီးတကးဒံးဘၣ် တဟါညါပှၤလၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, ယွၤအပှၤမုၣ်လၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting အပူၤ, လၢ Facebook live stream လၢ YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံ ကလံၤဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. ပကတဲ Happy New Year. Happy New Year to you. Happy New Year to you. Happy New Year to you all. Happy New Year to you. May God bless you always. May God bless you always. May God bless you forever. May God bless you always. Happy New Year to you all. Thank you.